ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဒဲး, တဟါဒုးဒီးဖဲတိၢ်လီၤကဒါဒီးပသးလံ, တဟါဒုးခဲတဲနဲၣ်ကဒါကဒီးဘၣ်ဃးဝဲဒၣ်တၢ်အဲၣ်အပူၤလၢမ့ၢ်တၢ်အဲၣ်စိပူၤနီၤ, ဒီးကနၣ်သကိးလၢနီၣ်ဂံၢ်ခွံကုဒီး မၤသးဒ်လဲၣ်န့ၣ်နီၤ. ခဲဒုးဒီးပကလဲၤကဒါကဒီးလၢနီၣ်ဂံၢ်ခွံတကူဒီးနီၤ, တုၤမ့ၢ်ဖဲလၢ ထးဒီးအဖိသၣ်မုၣ်ဘၣ်ခံဂၤန့ၣ်သုနီၤ, အဝဲသ့ၣ်န့ၣ်ဒုးဒီး အိၣ်ဝဲဒၣ်လီၤတၢ်နါပၢၢ်ကၠီကဒီးအဃိန့ၣ်ဒုးဒီး ဖဲန့ၣ်တဘျီဒီး မ့မ့ၢ်လၢ ထးတခီဒုးဒီး အဝဲကွဲထီၣ်ဝဲဒၣ်ဘၣ်န့ၣ်ဒုး က့ၤဝဲဒၣ်လၢအဟံၣ်ပူၤဃီပူၤ က့ၤထံၣ်လိာ်သးလၢဟံၣ်ဖိဃီဖိန့ၣ်သု, ဘၣ်မနုၤအဃိလဲၣ် တၢ်ဟံၣ်ဒိၣ်ဃီဒိၣ်ဟံၣ်ဖိဃီဖိဒုး တဘၣ်သးဝဲဒၣ်ဘၣ်ဘၣ်န့ၣ်သုနီၤ, တဘၣ်သးဝဲဘၣ်အဃိန့ၣ်ဒုးဒီး ဘၣ်သနာ်က့ခီဒုးခီဖျိလၢအမိၢ်အဃိန့ၣ်ဒုးဒီး အဝဲဒုး ပှၤဘၣ်သးဂ့ၤတဘၣ်သးဂ့ၤဒုး ကဘၣ်လဲၤခီဖျိဝဲဒၣ်တၢ်ဂ့ၢ်ကီတဘျီညါအံၤလီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢထးတခီဒုးဒီး အဝဲဒုးဆၢထၢၣ်ဝဲဒၣ်လၢ ဒ်သိးလၢဘၣ်အဂီၢ်န့ၣ်ထီဘိလီၤ, ဆၢတနါန့ၢ်ဝဲတဲတနါန့ၢ်ဝဲထီဘိလီၤနီၤ. ဒီးဖဲလီၤဒုးခံဂၤန့ၣ်ဒုးက့ၤတုၤဝဲလီၤဒုး မ့မ့ၢ်လၢ ထးအမိၢ်န့ၣ်ဒုးဒီး အဝဲဒုးကွၢ်လီၤတဘျီဃီန့ၣ်ဒုး တၢ်အၢတၢ်သီထီၣ်န့ၣ်တဘျီန့ၣ်ဒုး တၢ်အၢတၢ်သီထီၣ်တဘျီဃီဘျီဒုး ဖဲလီၤဒုးဒီး အဝဲတဲဝဲဒၣ် အဖိခွါထးန့ၣ်, တဲဒၣ်ဖိခွါဒိၣ်တဲဝဲ, ပှၤပိာ်မုၣ်အဂုၤအဂၤန့ၣ် တထံၣ်လၢၤဘၣ်နီၤ. နမ့ၢ်ဟံးဘၣ်ပှၤပိာ်မုၣ်အဂုၤအဂၤန့ၣ် ယတတဲနၤတၢ်နီတမံၤမံၤဘၣ်တဲ. ဘၣ်မနုၤအဃိလၢနဟံးပှၤပိာ်မုၣ်ဝဲအံၤလဲၣ်နီၤ. ယတဘၣ်သးဘၣ်န့ၣ် ဘၣ်မနုၤအဃိနဘၣ်ဟဲက့ၤကွဲလၢယဟံၣ်ပူၤလဲၣ်. ပှၤဖဲလီၤဒုးဒီး အဝဲတဲဝဲဒၣ် အဖိခွါဒီးအမျိုးမျိုးကလုာ်လုာ်န့ၣ်နီၤ. သနာ်က့တခီဒုးဒီး မ့မ့ၢ်လၢအဖိခွါတခီဒုး တၢ်အဲၣ်ဘၣ်ဝဲဒၣ် ဘၣ်ယဲခီဖျိလၢဘၣ်ဃ့ၢ်အီၤတၢ်မၤစၢၤဒ်အံၤအဃိန့ၣ်ဒုးဒီး အဝဲတူၢ်လိာ်ဝဲဒၣ်ကၠီကဒီးယလီၤ. တဘျီဒုးဒီး ဖဲလီၤအဖိခွါန့ၣ် တဲဝဲဆၢဝဲအီၤတထံၣ်လၢ မိၢ်ဧၢ, ပှၤပိာ်မုၣ်အဂုၤအဂၤန့ၣ်ဒုး ဒ်သိးယအဲၣ်တသ့ယအဲၣ်တကဲဘၣ်, ယအဲၣ်ကဲဝဲဒၣ် ဖဲတၢ်တဂၤအံၤလီၤမၢ်နီၤ. ဒီးဖဲလီၤဒီးပှၤအမိၢ်ဒီးဖံနၢ်ဃိတဘျီဒီး ကိၢ်လိာ်ထီၣ်သးပှ့ၤထီၣ်လီၤဒုး, တဘျီန့ၣ်ဒီး အဝဲဝီစံၣ်လီၤဝဲဒၣ် ဒ်သိးဘၣ်န့ၣ်သုနီၤ, ဝီစံၣ်လီၤတဲဒၣ်, နတလိၣ်ဟဲပိာ်သးဖိခွါခံတဂ့ၤ, ဟဲလၢသးဟံၣ်တဂ့ၤ, ဘၣ်မနုၤအဃိလဲၣ်န့ၣ် ပိာ်မုၣ်ဒ်သိးနၤန့ၣ် တကြၢးတဘၣ်လီၤဝဲဒၣ် လၢနကဲယဒဲၣ်မုၣ်ဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢအဘၣ်န့ၣ် တတဲဆါနီတမံၤမံၤဘၣ်, တူၢ်ကစုလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢအပၢ်တခီဒုး အိၣ်ဝဲဒၣ်လၢတၢ်ချၢန့ၣ် က့ၤနုာ်လီၤဒုးဒီး ဖဲလီၤဒုး နၢ်ဟူဝဲဒၣ်လၢဟံၣ်ပူၤန့ၣ် ပှၤသီၣ်ပ့ၤလၢပၢ်လၢတချုးအီၣ်ဝီၤလီၤဒုးဒီး အဝဲက့ၤလီၤဒုးဒီး အဝဲကိးဃာ်ဝဲဒၣ်န့ၣ် လၢကလုၢ်ဖးဒိၣ်န့ၣ်, သုဘၣ်မနုၤလဲၣ်, သုကလုၢ်သီၣ်မးပှဲၤဒၢပူၤန့ၣ်, ပှၤဖဲလီၤဒုးဒီး အဝဲက့ၤလီၤက့ၤနုာ်လီၤဒုး ထံၣ်ဝဲဒၣ်လၢ ဒ်သိး ထးဒီး ဘၣ်ဟဲက့ၤတွဲလီၤသးန့ၣ်သုနီၤ. တဘျီဒီးဖဲလီၤဒုးဒီး အဝဲကွၢ်ဝဲဒၣ်အဖိခွါန့ၣ် အဝဲတဲဝဲဒၣ်ထးတဲဝဲ, ဘၣ်မနုၤအဃိနဘၣ်ဟဲက့ၤကွၢ်ပိာ်မုၣ်တဂၤလၢဟံၣ်ပူၤလဲၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢထးတခီဒီး အဝဲဒုး ကွၢ်ထီၣ်ဝဲဒၣ်အပၢ်မ့ၢ်န့ၣ်, တၢ်ပိာ်မုၣ်ဝဲဒုး တယံာ်ဘၣ်န့ၣ် သးကဖျီသးလီၤအီၤလီၤ. အဃိန့ၣ်ဒုးဒီး နဘၣ်သးနတူၢ်လိာ်ဧါဒီး နတူၢ်လိာ်မ့ၢ်ဂ့ၤ တတူၢ်လိာ်မ့ၢ်ဂ့ၤန့ၣ်ဒုးဒီး သးကဖျီသးလီၤအီၤလီၤ. တကးဒံးဘၣ်န့ၣ် သးဖျီသးဝံၤန့ၣ်ဒုးဒီး သးကဟဲက့ၤကိးအိၣ်အီၤလၢဟံၣ်တဖျၢၣ်ပူၤနီၤ. ပှၤတဘျီဒီး ဖဲလီၤအပၢ်န့ၣ် ပှံထီၣ်ပှၤလီၤဒုး အဝဲမၤဒၢၣ်ဝဲဒၣ် ထိဝဲဒၣ်အဖိခွါတထံၣ်နၤ. ထိဝဲအဖိခွါသနာ်က့န့ၣ်ဒုးဒီး အဝဲဒုးအဖိခွါတထိဆၢဘၣ်နီၤ, အဖိခွါအိၣ်ကစုလီၤ. သနာ်က့တခီဒီး အဖိခွါဆိကမိၣ်ထီၣ်ဝဲဒၣ်လၢအသးန့ၣ်, နၤနကဲပၢ်န့ၣ် နမၤလံၣ်မၤလီတၢ်နသးနီၤ. ဒီးမုၢ်တနံၤနံၤဒုးန့ၣ် ဒ်သိးတၢ်လၢနမၤလံၣ်မၤလီတၢ်သ့ၣ်တဖၣ်န့ၣ်ဒုး ကဖျါထီၣ်ကပီၤထီၣ်လီၤ. ဒီးဖဲန့ၣ်ဆၢကတီၢ်လီၤဒီး ထးန့ၣ်ဒုး တတဲဆၢဘၣ်, ဆိကမိၣ်ထီၣ်ဝဲဒၣ်ဒ်န့ၣ်လီၤ. ဖဲန့ၣ်လီၤဒုးဒီး မ့မ့ၢ်လၢအပၢ်တခီဒီး အဝဲဒုး တဲဝဲဒၣ်အဖိခွါန့ၣ်, တဲဒၣ်အဖိခွါလီၤဘၣ်န့ၣ် စံၣ်လီၤ စံၣ်လီၤက့ၤလၢသးဟံၣ်ပူၤန့ၣ် တလိၣ်ဟဲကွၢ်ထီၣ်သးမဲာ်နီတဂၤဂၤတဂ့ၤ. ဒီးဖဲလီၤဒုးဒီး မ့မ့ၢ်လၢထးတခီဒုးဒီး တတဲဆၢဘၣ်, ဒီးထးလၢဘၣ်န့ၣ် စံၣ်လီၤဝဲဒၣ်နီၤ. စံၣ်လီၤသနာ်က့တခီဒုးဒီး ဖဲလီၤဒုး အဝဲသ့ၣ်ခံဂၤန့ၣ် ဒ်သိးတၢ်ဖျီကကဲထီၣ်န့ၣ် ကျဲးစၢးဝဲမျိုးမျိုးဂ့ၤလီၤ. ဒ်သိးဒီးအပၢ်သုတပလၢာ်အီၤနီတမံၤမံၤတဂ့ၤ မၤစၢၤအီၤနီတမံၤမံၤတဂ့ၤန့ၣ်သုနီၤ. သနာ်က့တခီဒုးဒီး အဝဲဒုး လၢအဝဲလဲၤဃုယွဲကူကၤတၢ်ဖျီဒၣ်လဲာ်န့ၣ်ဒုးဒီး အပၢ်န့ၣ်ဒုး ဒ်သိးနါလီၤဝဲဒၣ်အပျဲၢ်န့ၣ် တၢ်ပၢ်အီၤဒုးကဲဒၣ်တၢ်မၤလီၢ်ခိၣ်ဒိၣ်အိၣ်လီၤခ့ပှၤပျဲၢ်ဘီၣ်ဧဲ, နါလီၤအပျဲၢ်ဘၣ်န့ၣ် အပျဲၢ်န့ၣ်ဒုး ဒ်သိး လဲၤမၤဟးဂီၤပှၤ လၢပှၤ order လီၤဆ့ကၤလးန့ၣ်သုနီၤ, လဲၤမၤဟးဂီၤလီၤ. တကးဒံးဘၣ်န့ၣ်ဒုး ထးန့ၣ်လဲၤတလိၣ်တလိၣ်န့ၣ်ဒီး အပၢ်ပျဲၢ်န့ၣ်ဒုး ပိာ်ထွဲဝဲဒၣ်အခံကိးဘျီဒဲးလီၤ. မ့ၢ်လဲၤဘၣ်လၢတၢ်ပိာ်မုၣ်တဂၤန့ၣ် အိၣ်န့ၣ်ဒုးဒီး ပှၤလဲၤကြီတံၢ်ဃာ်အီၤနီၤ. ပှၤလဲၤကြီတံၢ်အီၤသနာ်က့တခီဒုးဒီး အဝဲဒုးဂုာ်ကျဲးစၢးဝဲက့လီၤနီၤ. ဂုာ်ကျဲးစၢးဝဲဒ်သိးကလဲၤထံၣ်တၢ်ပိာ်မုၣ်န့ၣ်သုနီၤ. ပှၤဖဲလီၤဒုးဒီး မ့မ့ၢ်လၢ အပၢ်တခီဒုးဒီး အဝဲဒုးတဘၣ်သးဘၣ်လဲၤတက့ၢ်နီၤ. တဘၣ်သးဘၣ်လီၤဒုးဒီး ဖဲလီၤဒုး မ့မ့ၢ်လၢထးတဘၣ်န့ၣ်ဒုးဒီး အဝဲဒုးဟံးထီၣ်ဝဲတၢ်ကူၣ်လံ. တၢ်အပၢ်န့ၣ်ဒုးလိၣ်ဘၣ်ဒၣ်ကျိၣ်အါစ့အါဒ်သိး company ဒ်သိးတၢ်မၤလီၢ်န့ၣ်သုနီၤ, လၢအါအါဂီၢ်ဂီၢ်န့ၣ်. ဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢဘၣ်တခီဒုး အဝဲမ့ၢ်ပှၤလၢအခိၣ်နူာ်ဖျဲးတဂၤ, တကးဒံးဘၣ်န့ၣ်ဒုး မ့ၢ်ပှၤလၢဒီးအသ့တဂၤလီၤမးနီၤ. အသ့အဘၣ်တကးဒံးဘၣ်န့ၣ်ဒုး မ့ၢ်ပှၤလၢ အသ့ၣ်ညါတၢ်တဂၤလီၤ, အဖျဲးတဂၤလီၤ. ဖဲန့ၣ်ဆၢကတီၢ်လီၤဒုးဒီး အဝဲတဲပီၣ်သကိးဝဲဒၣ်လီၤထးန့ၣ်နီၤ. တဲဒၣ်ကၠီထးတဲဝဲ အံၤဒုးသးကတဲနၤတဲ ဘၣ်မနုၤအဃိလဲၣ်န့ၣ်, ခီဖျိနပၢ်န့ၣ်ဒုးဒီး အဝဲလိၣ်ဘၣ်ဒၣ်စ့အါအါဂီၢ်ဂီၢ်အဃိန့ၣ်ဒုး သးကလဲၤဟ့ၣ်ကူၣ်အီၤတၢ်တမံၤမးနီၤ. ဘၣ်မနုၤသးကလဲၤဟ့ၣ်ကူၣ်အီၤလဲၣ်န့ၣ် ဒ်သိး တၢ်မၤလီၢ်ခိၣ်လၢအဂုၤအဂၤကျါန့ၣ်ဒုးဒီး အဝဲဒုး တမၤသကိးတၢ်လီၤအီၤဘၣ်. ခီဖျိလၢ ထးအပၢ်န့ၣ် မ့ၢ်ပှၤလၢအလ့ၣ်အလီတၢ်အဃိန့ၣ်ဒုးဒီး ပှၤတကနၣ်ဃုာ်အီၤဘၣ်နီၤ. သနာ်က့မ့မ့ၢ်လၢဘၣ်န့ၣ်ဒုးဒီး အဝဲဒုး တဲဝ့ၤတဲဝီၤဝဲဒၣ် company အခိၣ်အဂုၤအဂၤသ့ၣ်တဖၣ်န့ၣ်တခီဒုးဒီး ပှၤနာ်အီၤယ့ၣ် ပှၤနာ်အီၤအဃိန့ၣ်ဒုး တဘျီန့ၣ်ဒုး မ့မ့ၢ်လၢဘၣ်န့ၣ်ဒုး အဝဲလဲၤဝဲဒၣ်လၢ ဒ်သိးထးအပၢ်န့ၣ် အဝဲလဲၤလီၤဒုး ထးအပၢ်န့ၣ် ထံၣ်လီၤဘၣ်ထးအပၢ်ဖုးညါမးယ့ၣ်လီၤနီၤ. ဖုးတဘျီဒုးဒီး ဖဲလီၤဒုးဒီး အဝဲကွၢ်ဝဲဒၣ် ဘၣ်န့ၣ်နီၤ. အဝဲတဲဒၣ် နဟဲမၤမနုၤလဲၣ်. ဒီးမ့မ့ၢ်လၢဘၣ်တခီဒုး အဝဲကွၢ်ဝဲဒၣ်န့ၣ်နီၤ အဝဲတဲဒၣ်သၢထံၣ်တဲဝဲ သးဟဲဒၣ်ဒုးဒ်သိး လၢနဂီၢ်န့ၣ် တၢ်ရ့ဒိၣ်တခါလီၤမးနီၤ. ဘၣ်မနုၤအဃိလဲၣ် သးကတဲပီၣ်တဲသကိးလီၤနၤမး. မ့မ့ၢ်လၢသၢထံၣ်တခီဒီး အဝဲတဲဒၣ် နဘၣ်သးတဲမနုၤလဲၣ်, တဲတဲမ့ၢ်ချ့တဲဝဲ တဲဝံၤန့ၣ် က့ၤထီၣ်က့ၤလၢတၢ်တၢ်မၤလီၢ်န့ၣ် တလိၣ်အိၣ်လၢတၢ်တၢ်မၤလီၢ်ပူၤနီတကဲးကဲးတဂ့ၤ, သးဘၣ်သးထံၣ်နမဲာ်နီတကဲးကဲးဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒုးဒီး အဝဲတဲဝဲဒၣ်န့ၣ် ဂ့ၤလံမ့ၢ်ကဲန့ၣ်တခီဒုးဒီး ခဲအံၤသးဟဲတဲသကိးအါလီၤနၤဒုးဒီး ဘၣ်ဃးဝဲဒၣ်လၢ တၢ်မၤလီၢ်အဂၤတဖျၢၣ်မးနီၤ. အခိၣ်တဂၤန့ၣ်ဒုး အဲၣ်ဒိးမၤသကိးတၢ်လီၤနၤ. အဃိန့ၣ်ဒုးဒီး နမၤသကိးအါလီၤအီၤကသ့ကဲနီၤ. ပှၤတဘျီဒုးဒီး ဖဲလီၤဒုးဒီး မ့မ့ၢ်လၢ ထးပၢ်န့ၣ်သုနီၤ တၢ်ဝဲတၢ်လီၤပာ်ဒိၣ်ဒီး တဘျီန့ၣ် အဝဲကွၢ်ဝဲဒၣ်ဘၣ်န့ၣ် အတဲဒၣ်တပှၢ်ကတၢၢ်ဧါတဲဝဲ, မ့မ့ၢ်တပှၢ်ကတၢၢ်ဒုးတဲဝဲ သးကမၤသကိးမးနီၤ. ဒီးဖဲလီၤဒုးဒီး မ့မ့ၢ်လၢ ဘၣ်တခီဒုးဒီး အဝဲဒုး တၢ်ခိၣ်နူာ်အိၣ်က့ဒီး အဝဲခိၣ်နူာ်အိၣ်ဃိန့ၣ်ဒုး အဝဲတဲဝဲဒၣ်န့ၣ် မ့ၢ်ကဲန့ၣ်တခီဒုးဒီး နမ့ၢ်ဘၣ်သးမၤသကိးတခီဒုးဒီး သးကဖျီသးလီၤနဖိခွါမး. ဒီးဖဲန့ၣ်ဘျီဒုးဒီး မ့မ့ၢ်လၢထးပၢ်န့ၣ်ဒုး ကနၣ်ထံတၢ်ယါခီယါခီတဘျီဒုးဒီး အဝဲကွၢ်ဝဲဒၣ်ဘၣ်န့ၣ် မ့ၢ်ကဲန့ၣ်တခီဒုးန့ၣ် တဲ တၢ်မၤလီၢ်အခိၣ်တဂၤန့ၣ် ကမၤသကိးတၢ်လီၤသးတပှၢ်ကတၢၢ်ဧါတဲဝဲ, မ့ၢ်မၤသကိးသးလီၤ ဒ်သိးမ့ၢ်မၤသကိးသးတပှၢ်ကတၢၢ်တခီဒုးဒီး ဒ်သိးအဝဲဘၣ်မၤစၢၤမ့ၢ်သ့န့ၣ်မးနီၤ, ကဖျီဝဲဒၣ်ဘၣ်ဒီးဖိခွါလီၤ. ပှၤဖဲလီၤဒုးဒီး ဘၣ်တခီဒုး အတၢ်တဲဝဲအီၤန့ၣ်နီၤ အတၢ်တဲအီၤ တၢ်လၢသၢထံဖုပှၢ်တဂၤန့ၣ်ဒုးဒီး အဝဲဒုး ကမၤသကိးအါလီၤနၤမး, ကမၤတၢ်မၤဒ်သိးသိးလီၤ. အဃိန့ၣ်တခီဒုးဒီး နမ့ၢ်တူၢ်လိာ်အၢၣ်လီၤန့ၣ်ဒုးဒီး တၢ်ကလဲၤ မၤစၢၤယံၤနၤမး. ပှၤဖဲန့ၣ်ဘျီဒုးဒီး အဝဲဒုးနာ်အီၣ်ဝဲဒၣ်ဘၣ်န့ၣ်သုနီၤ, နာ်အီၣ်ဝဲဒၣ်ဘၣ်လီၤဒုးဒီး အဝဲဒုး အၢၣ်လီၤဝဲဒၣ်ဘၣ်န့ၣ် မ့ၢ်ကဲန့ၣ်ဒုး ဂ့ၤလံတဲဝဲ, ဒီးသးကဖျီနၤအသးဖိခွါနီၤ, တကးဒံးဘၣ်န့ၣ်ဒုးဒီး တၢ်လၢသးလိၣ်ဘၣ်ဒုး နကဘၣ်မၤလၢပှဲၤန့ၢ်သးက့လီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒီး အတၢ်တဲအီၤဂ့ၤလံ, ဘၣ်မနုၤအဃိလဲၣ်န့ၣ် တၢ်လၢသၢထံတဂၤန့ၣ်ဒုးဒီး ဒ်သိးသးမ့ၢ်တဲအီၤန့ၣ်ဒုး အဝဲမၤစၢၤသးက့လီၤမးနီၤ. ဒီးဖဲလီၤဒုးဒီး မ့မ့ၢ်လၢထးပၢ်သၢထံဖုပှၢ်န့ၣ်ဒုးဒီး အဝဲကနၣ်ဝဲဒၣ်ဒုး ပှၤတၢ်ပိာ်မုၣ်တဂၤဒုး ဖးဖျဲးညါနီၤ. အဃိန့ၣ်ဒုးဒီး မ့ၢ်တကဲထီၣ်လၢယဒဲဘၣ်ဒုး အဝဲဒုးယကဆိလီၤမးနီၤ. အဃိန့ၣ်ဒုးဒီး ယကဖျီလီၤယဖိခွါဒၣ်ဝဲ, အဝဲမ့ၢ်ပှၤလၢအခိၣ်နူာ်ဂ့ၤခိၣ်နူာ်ဖျဲးအဃိန့ၣ်ဒုး အဝဲကမၤစၢၤယၤလၢတၢ်မၤလီၢ်အပူၤတမံၤမံၤတမံၤမံၤဘၣ်သု. ဒီးအဝဲဆိကမိၣ်ထီၣ်ဝဲဝံၤလီၤဒုး အဝဲကွၢ်ဝဲဒၣ်ဘၣ်န့ၣ် တဲဝဲဒၣ် ဂ့ၤလံနီၤ. အဃိန့ၣ်ဒုး သးကဖျီနၤသးဖိခွါ သးတူၢ်လိာ်နၤလံမး. ဒီးဖဲလီၤဒုးဒီး မ့မ့ၢ်ဘၣ်န့ၣ်ခီဒုးဒီး အဝဲကွၢ်ဃီဒီးဝဲဒၣ်သၢထံဖုပှၢ်န့ၣ် တဲဒၣ် သၢထံဖုပှၢ်တဲဝဲ မ့ၢ်ကဲန့ၣ်တခီဒုးဒီး သးအဲၣ်ဒိးတဲအါထီၣ်နၤတမံၤ, သးဖျီသးလီၤနဖိခွါမ့ၢ်ဝံၤန့ၣ်ဒုးဒီး သးကလဲၤအိၣ်လၢနဟံၣ်မးနီၤ, နတူၢ်လိာ်ဧါ. ပှၢ်ဖဲလီၤဒုဒီး အဝဲဒုတၢ်ကီထီၣ်ဒီးလံနၤ, အဖိပှၢ်ကဟဲအိၣ်ဒီးလၢအဟံၣ်လီၤဒု, တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ် အၢ တဲဝဲဒၣ်, ဒ်သိးငါလီၤအိၣ်ဂ့ၤ ဒ်သိးသုဟံၣ်ဃၣ်ဃၢၤမးနီၤ, သးကဟ့ၣ်ဒုသုကျိၣ်စ့န့ၣ်, တဘျီဒုဒီး မ့မ့ၢ်လၢဘၣ်တခီဒီး အဝဲတဲဒၣ်န့ၣ် အၢ ငါလီၤအိၣ်ဟံၣ်ဒုအိၣ်ခံဂၤဒု ဒ်သိးအိၣ်တမုာ်ဘၣ်မးနီၤ, မ့ၢ်အိၣ်ဒီးဟံၣ်ဖိဃီဖိဒ်သိးသိးဒု အိၣ်မုာ်ဒိၣ်တက့ၢ်မး, ပှၢ်တဘျီန့ၣ် အဝဲဆီၣ်ဝ့ၤဆီၣ်ဝီၤဝဲဒၣ်သၢထံၣ်လီၤဒု, သၢထံၣ်သနာ်က့တခီဒုဒီး အဝဲတူၢ်လိာ်ဒီးဝဲဒၣ်န့ၣ် ပှၢ်တူၢ်လိာ်လီၤဒု တဘျီဒုဒီး မ့မ့ၢ်လၢဘၣ်ဒီး ထးတခီဒုဒီး အဝဲဒု မ့မ့ၢ်လၢထးန့ၣ်ဒု အတၢ်အဲၣ်ဘၣ်အီၤနီၢ်ကီၢ်နီၤ, မ့မ့ၢ်လၢဘၣ်တခီဒုဒီး အဝဲဒု အဲၣ်သနာ်က့နီၣ်ဘၣ်ဝဲဒၣ်အတၢ်အဲၣ်တီလီၢ်လံၤတဘျီတဘျီယ့ၣ်, ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢထးတခီဒုဒီး အဝဲဒု တဲဝဲဒၣ်ဘၣ်န့ၣ်နီၤ, အံၤဒုဒီး ခီဖျိနခိၣ်နူာ်ဂ့ၤမးနီၤ, ဒ်သိးနခိၣ်နူာ်ဖျဲးအဃိန့ၣ်ဒု နလဲၤတဲသးပၢ်ကဒံကဒါန့ၣ် သးပၢ်အၢၣ်လီၤတူၢ်လိာ်လံ အဃိန့ၣ်တခီဒုဒီး နၤလီၤသးဒုဒီး ပကလဲၤ ဒ်သိးပကလဲၤထိဝဲဒၣ်လဲၤမးဖိန့ၣ်သုနီၤ, ပကလဲၤထိလဲၤမးဝံၤလီၤဒု နကဘၣ်လဲၤအိၣ်ဝဲလၢသးဟံၣ်န့ၣ် ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒု ပီလီၤသးခံလီၤဒု လဲၤဝဲဒၣ်လၢပှၤထိလဲၤမးလီၢ်လီၤဒု, ဖဲန့ၣ်တဘျီဒုဒီး အဝဲထိဝဲဒၣ်လဲၤမးန့ၣ်နီၤ, ထိဝဲဒၣ်လဲၤမးဝံၤတဘျီဒုဒီး အဝဲဒုပိာ်ထီၣ်ဝဲဒၣ် ထးခံလီၤဒုဒီး က့ၤဝဲဒၣ်လၢထးဟံၣ်န့ၣ် ပှၢ်တုၤမ့ၢ်လၢအဝဲက့ၤတဘျီဒုဒီး ပှၢ်မ့မ့ၢ်လၢ ထးအမိၢ်ဒီးထးဖံန့ၣ်ဒုဒီး ကွၢ်လီၤဒု ပှၤဟဲက့ၤကၠီလီၤထၢၣ်လီၤမီၢ်လီၤကူလီၤသီလီၤဒု, တဘျီန့ၣ်ဒုဒီး ဖုးသံပျီသံန့ၣ်နီၤ, အဝဲတဲဝဲဒၣ်ဖိခွါထးန့ၣ်, ဖိခွါဒိၣ်ဧၢ တဲဝဲဒၣ် ဘၣ်မနုၤအဃိလဲၣ် ယတဲနၤဟဲက့ၤကွဲတၢ်ပိာ်မုၣ်တဂၤအံၤတဂ့ၤ နဟဲက့ၤကွဲတဝဲ, ဒီးဖဲလီၤဒုဒီး မ့မ့ၢ်လၢဘၣ်န့ၣ်ဒုဒီး အဝဲမၤဆံးတၢ်ကဲးကဲးယ့ၣ်နၤ, အဝဲကွၢ်ဃီၤဝဲဒၣ် ထးမိၢ်န့ၣ် အဝဲကိးဝဲဒၣ်လၢမိၢ်နီၤ, ပှၢ်ဖဲလီၤဒုဒီး မ့မ့ၢ်ထးမိၢ်တခီဒုဒီး ဆဲးချ့အီၤတဘျီဃီလီၤ အဝဲတဲဒၣ် နတလိၣ်ကိးသးလၢမိၢ်တဂ့ၤတဝဲ, သးတကဲနမိၢ်ဘၣ်နီၤ, အဃိန့ၣ် တလိၣ်ကိးသးမိၢ်တဂ့ၤတဝဲ, လၢခံန့ၣ် တလိၣ်ကိးသးလၢမိၢ်နီတဘျီဘျီတဂ့ၤ, ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒု အဝဲတဲဝဲဒၣ်န့ၣ် ဒီးသးဟံၣ်ဒီးနဖိခွါအဃိန့ၣ်ဒု သးကဲထီၣ်ဒုနဒဲၣ်မးနီၤ, အဃိန့ၣ် သးဘၣ်ကိးနၤလၢမိၢ်က့လီၤ. ဒီးဖဲလီၤဒုဒီး အဝဲကိးဆဲးဝဲဒၣ်လၢမိၢ်န့ၣ်နီၤ, ကိးဝဲဒၣ်လၢမိၢ်တကးဒံးဘၣ်န့ၣ်ဒု အဝဲကွၢ်ဝဲဒၣ်ထးဖံဒီးကိးဝဲဒၣ်လၢအဖံန့ၣ် ပှၢ်မ့မ့ၢ်အဖံဒု ကိၢ်လိာ်ကိၢ်လီၤဂ့ၤတၢ်နၤ, တဘျီဒုဒီး ဖဲလီၤဒု အဝဲဒုတဲဝဲဒၣ်အဖိမုၣ်န့ၣ်နီၤ, တဲဒၣ်အဖိမုၣ်န့ၣ် မ့မ့ၢ်ထးဖံတဂၤန့ၣ် တဲဒဲမုၣ်န့ၣ်သုနီၤ, အဝဲတဲဒၣ် ဖိမုၣ်တဲဝဲ ပှၤခံဂၤအံၤဒုဒီး ဒ်သိးနဖိခွါဒိၣ်ဒီးနဒဲမုၣ်န့ၣ်ဒု အဝဲတမ့ၢ်ပှၤလၢအဂ့ၤဝါဘၣ်အဃိန့ၣ်ဒုဒီး ဝဲစံၣ်လီၤက့ၤလၢအဆိအချ့န့ၣ်, ဒီးဖဲလီၤဒုဒီး မ့မ့ၢ်လၢထးတခီဒုဒီး အဝဲကွၢ်ဃီၤဝဲဒၣ် အဖံမဲာ်ဒီးအမိၢ်မဲာ်လီၤဒီး အဝဲတဲဝဲဒၣ်န့ၣ် သုကဝီၤစံၣ်လီၤသးဒုတညီဘၣ်နီၤ, ဘၣ်မနုၤအဃိလဲၣ်န့ၣ် ဒ်သိးသးမါန့ၣ်ဒု သးဟဲက့ၤကိးအဲၣ်န့ၣ်ဒု သးပၢ်တူၢ်လိာ်လံမးနီၤ, အဃိန့ၣ်တခီဒီး သုကဝီၤစံၣ်လီၤန့ၣ်ဒု ဆိကမိၣ်ညီညီတဂ့ၤ. ပှၢ်တဘျီန့ၣ်ဒီး ဖဲလီၤဒု အမိၢ်န့ၣ်သးပှံၢ်ထီၣ်လီၤဒု အမိၢ်သးပှံၢ်ထီၣ်လီၤဝးသ့ၣ်မနုၤလဲၣ်ကၠီ ပှၢ်ဖဲလီၤဒုဒီး အဝဲဒု ဒ်သိး လူၤမၤလီၤဖးက့ၤဝဲဒၣ်အဒဲမုၣ်ဒီးအဖိခွါန့ၣ်သုနီၤ. ဖဲန့ၣ်ဒီးဆၢကတီၢ်လီၤဒု မ့မ့ၢ်လၢအဝၤန့ၣ် ဟဲက့ၤအိးထီၣ်ဒီးကျဲလီၤဒု အဝဲကိးပသူအီၤဒီးလံ ဘၣ်မနုၤအဃိလၢဟံၣ်ပူၤတၢ်သီၣ်တလုာ်အီၣ်ပီတဘၢဘၢညါလဲၣ်. ပှၢ်ဖဲလီၤဒုဒီး အဝဲဒု လဲၤဃီၤဆီဝၤလံနၤ လဲၤတဲဒၣ်အဝၤန့ၣ် တဲဒၣ်ဖုပှၢ်တဲဝဲ ဘၣ်မနုၤအဃိနဘၣ်သးန့ၣ် နဖိခွါလၢတၢ်ပိာ်မုၣ်တဂၤအံၤလဲၣ်တဲဝဲ, တၢ်ပိာ်မုၣ်တဂၤအံၤ တမ့ၢ်ပှၤဂ့ၤပှၤဝါဘၣ် ပှၤလံၣ်ပှၤလီလီၤတဲဝဲ, နဘၣ်သးန့ၣ် နဖိခွါဒ်အံၤ ဘၣ်မနုၤလဲၣ်, နမၤဖှီၣ်နဖိခွါသူၣ်သးတခီဧါနီၤ. အဝဲတဲဝဲဒၣ်မျိုးမျိုးလီၤ. ဒီးဖဲလီၤဒုဒီး မ့မ့ၢ်လၢ အဝၤတခီဒု အဝဲဒုကွၢ်ဃီၤဝဲဒၣ်အမါမဲာ်န့ၣ် ကွၢ်ဃီၤအမါမဲာ်အဖိမဲာ် အမိၢ်မဲာ်န့ၣ်သုနီၤ, အဝဲတဲဒၣ်ဟံၣ်ပူၤန့ၣ် တၢ်မၤမ့ၢ်ဝံၤလီၤန့ၣ် ဝံၤလီၤတဲ, တလိၣ်တဲအါတဲစှၤတၢ်ဘၣ်တဲ, တၢ်ပိာ်မုၣ်တဂၤအံၤ ဟဲအိၣ်လီၤသးန့ၣ် သးတူၢ်လိာ်လံနီၤ, တကးဒံးဘၣ်န့ၣ်ဒုဒီး အဝဲကဲသးဒဲးအီၤဒီးသးတူၢ်လိာ်လံတဲဝဲ, အဃိန့ၣ်တခီဒုဒီး သုတလိၣ်တဲအါတဲစှၤနီတဂၤဂၤလီၤတဂ့ၤ, အိၣ်ဘၣ်ဒၣ်ဝဲမုာ်မုာ်ခုၣ်ခုၣ်န့ၣ်, ပှၢ်တဘျီဒီးအမါန့ၣ် သိၣ်ပှံၢ်ဒီးသးပှံၢ်ဒီးအီၣ်ဝဲဒၣ်အဝၤကသ့လီၤ, တဘျီဒီးဖဲလီၤဒုဒီးအဝဲဒု အမါန့ၣ်ဒုက့ၤနုာ်ဝဲဒၣ်လၢဟံၣ်ခးဝံၤလီၤ. မ့မ့ၢ်အဝၤသနာ်က့တခီဒီး မၤက့ၤနုာ်က့ၤနုာ်တဘၣ်ဆဲးဘၣ်, အဝဲက့ၤနုာ်ကစၢ်ဒ့ကျီၤကျါယလီၤနီၤ. ဒီးဖဲန့ၣ်တဘျီဒီး မ့မ့ၢ်လၢထးဒီး ဘၣ်တခီဒုဒီး အဝဲဒု လံၣ်အီၣ်သးလၢ ဒ်သိးအဝဲဖျီသးလီၤမးနီၤ. သနာ်က့တခီဒီး အိၣ်ဟီဒု အိၣ်တခါဃီလီၤ. အိၣ်တခါဃီသနာ်က့တမံၤတပူၤဃီဘၣ်နီၤ. မ့ၢ်ဝဲတၢ်ပၢခိၣ်တၢ်ဖၢလၢ်လီၤ. ဘၣ်မနုၤအဃိလဲၣ်န့ၣ် တၢ်လၢဘၣ်တခီဒုဒီး အဝဲဒုဃ့ဝဲတၢ်မၤစၢၤလၢ ဒ်သိးထးအိၣ်လီၤ. ထးတခီဒု အတၢ်အဲၣ်ဘၣ်နီၢ်ကီၢ်လီၤနီၤ. အဲၣ်နီၢ်ကီၢ်သနာ်က့ အဝဲတၢ်ဖျီသးဒုဒီး ဒ်သိးတၢ်တဲအပိၢ်န့ၣ် တမ့ၢ်တၢ်ဖျီသးအဆံးဒံးဘၣ်, တၢ်ဖျီသးအတူၢ်ဒံးလီၤမ့ၢ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢထးတခီဒုဒီး အဝဲဒု ကွၢ်ဃီၤဝဲဒၣ်ဘၣ်န့ၣ်နီၤ, အဝဲတဲဒၣ်ဘၣ်တဲဝဲ နအိၣ်ဝဲဖဲသးဟံၣ်န့ၣ်ဒု ဒ်သိးနတလိၣ်ကိၢ်လိၣ်ဂီၤတၢ်နီတမံၤမံၤတဂ့ၤ, တၢ်ကကြီဆၢသးလၢနဂီၢ်ထီဘိလီၤနီၤ. ပှၤကမၤအီၣ်ဃီအီၣ်နးနးဒု တအိၣ်ဘၣ်တဲ, မ့ၢ်အိၣ်န့ၣ်ဒု သးကဆၢထၢၣ်လၢနဂီၢ်ဒူဒူလီၤ. အဃိန့ၣ် နတလိၣ်သးဆံးဘၣ်တဲ. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်တခီဒုဒီး အဝဲကနၣ်ဝဲဒၣ်န့ၣ်, ဒီးကနၣ်လီၤဒုဒီး ဖဲလီၤဒုဒီး မ့မ့ၢ်လၢဘၣ်န့ၣ်ဒုဒီး အဝဲဒုကွၢ်ဃီၤဝဲဒၣ်ထးန့ၣ်, တဲဒၣ်ထး တဲခီဖျိနၢ်ပၢၢ်သးအဃိန့ၣ်ဒု သးစံးဘျုးစံးဖှိၣ်ဘၣ်နၤဒိၣ်မးနီၤ. ဒီးဖဲလီၤဒုဒီး မ့မ့ၢ်လၢထးတခီဒီး အဝဲတဲဒၣ်တလိၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ်ဒီး နီၢ်ဆံးဆံးခါန့ၣ် သ့ၣ်န့ၣ် သးအဲၣ်ဘၣ်နၤလီၤမ့ၢ်နီၤ. သးပာ်နၤသးဒ့မုၣ်လီၤ, သးအဲၣ်နၤလီၤ. သနာ်က့တုၤလၢနဒိၣ်ထီၣ်ဒၣ်လဲာ်န့ၣ်ဒုဒီး သးအဲၣ်နၤလီၤ, သးပာ်နၤဒ့မုၣ်လီၤ. အဃိန့ၣ် တလိၣ်ကိၢ်လိၣ်ဂီၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲသ့ၣ်တဲအိၣ်သကိးတၢ်ဝံၤလီၤဒု အိၣ်တရံးဖိလီၤဒီး မံဝဲယံာ်လီၤနီၤ. မံဂ့ၤထၢၣ်လီၤဒု မ့မ့ၢ်လၢဘၣ်တခီဒီး အဝဲခိၣ်နူာ်ကိန့ၣ် ကဃုဝဲအမိၢ်တခါလီၤ. တၢ်ဂုၤတၢ်ဂၤန့ၣ်ဒု တဆိကမိၣ်ဝဲဘၣ်, အဝဲသ့ၣ်ညါဝဲဒၣ်လံ. တၢ်လၢသ့ၣ်ခိၣ်ဖုပှၢ် သထ့ဖုပှၢ်တဂၤဒုဒီး အဝဲဒု မ့ၢ်ပှၤလၢအလံၣ်လီဆၣ်အဃိန့ၣ်ဒုဒီး အဝဲဒု မ့ၢ်ပှၤလၢဒ်သိး အမၤတရီတပါအီၣ်ဆၣ်အဃိန့ၣ်ဒု အဝဲသ့ၣ်ညါပာ်စၢၤဝဲအဃိန့ၣ်ဒု ဖဲန့ၣ်ဘျီဒုဒီး အဝဲဒုပာ်လီၤဝဲသးလံ. ဘၣ်သ့ၣ်သ့ၣ်န့ၣ်ဒုဒီး အမိၢ်န့ၣ်ဒု အဝဲ ဒ်သိးပှၤကဟဲပာ်ခိၣ်သူၣ်အီၤဖဲဟံၣ်တဖျၢၣ်အပူၤတလိၣ်ဒိၣ်အသးနီၤ. ဒီးဖဲန့ၣ်ဘျီဒုဒီး တုၤမ့ၢ်လၢ သၢထံမုၢ်ဘှၢ် သၢထံဖုဘၣ်ဝးတအိၣ်ဝဲဒၣ်လၢဟံၣ်နီတဂၤဆၢကတီၢ်န့ၣ်ဒု မ့မ့ၢ်လၢဘၣ်တခီဒုဒီး အဝဲဒု ဒ်သိးဟးဃုဝဲဒၣ်န့ၣ်, ဟးဃုဝဲဒၣ်လၢဟံၣ်ဂဲၤဆိးန့ၣ် တဖျၢၣ်ဝံၤတဖျၢၣ် တဖျၢၣ်တဖျၢၣ်နီၤ. သနာ်က့တခီဒု တထံၣ်ဘၣ်နီၤ. တထံၣ်တထံၣ်တဘျီဒုဒီး တၢ်န့ၣ်အိၣ်ဒီးတရံးဖိဘျီဒုဒီး အဝဲဒု မ့မ့ၢ်လၢအမံၤပှၢ်ပိာ်ခွါသၢထံဖုပှၢ်န့ၣ် အဟဲက့ၤလံနၤဧၢ. ဟဲက့ၤတဘျီဃီလီၤဒုဒီး အဝဲဒု က့ၤနုာ်ဝဲဒၣ်လၢအတၢ်ဖးလံာ်လီၢ်န့ၣ်, က့ၤနုာ်တၢ်ဖးလံာ်လီၢ်တဘျီတခီလီၤဒုဒီး မ့မ့ၢ်လၢ ဘၣ်တခီဒုဒီး အဝဲဆိကမိၣ်ဝဲဒၣ်ဒ်သိး ကလဲၤကၠီၤန့ၢ်ဒၣ်အမံၤပှၢ် ဒ်သိးထံဖိတခွးန့ၣ်သုနီၤ. တၢ်ဘၣ်မနုၤအဃိလဲၣ် တၢ်ဟဲက့ၤတၢ်ချၢအဃိန့ၣ် လီၤမှံၤလီၤတီၤကလဲၤကၠီၤဒုးဝဲဒၣ်ထံတခွး. ဖဲအဝဲလဲၤဝဲဒၣ်ဆၢကတီၢ်န့ၣ်ဒုဒီး အမံၤပှၢ်ပိာ်ခွါန့ၣ်ဒုဒီး အဝဲတဲဝဲဒၣ်န့ၣ် ပှၤလၢတၢ်မၤစၢၤအီၤသ့ၣ်တဖၣ်န့ၣ်သုနီၤ. အဃိန့ၣ်တခီဒုဒီး ကဘၣ်မၤလီၤတံၢ်ဝဲဒၣ် ခဲလၢာ်ခဲဆ့လီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢဒ်သိး အဝဲမၤစၢၤပာ်တၢ်လၢညါလၢညါပှၤတဂၤဂၤလၢ်လၢ်မ့ၢ်နီၤ. အဝဲမ့ၢ်မၢလီၤဝဲန့ၣ် အဘၣ်ဟ့ၣ်ဒုးဝဲလီၤကျိၣ်လီၤစ့လီၤ. အဃိန့ၣ် ပှၤလၢအဝဲဟ့ၣ်ဒုးလီၤဃာ်ဝဲဒီးကျိၣ်လီၤစ့မၤစၢၤဝဲသ့ၣ်တဖၣ်န့ၣ်ဒုဒီး အဝဲမ့ၢ်မၢလီၤဝဲတၢ်န့ၣ်ဒု အတၢ်မၤန့ၢ်အီၤတၢ်က့လီၤ. အဃိန့ၣ်ဒု ဖဲန့ၣ်ဆၢကတီၢ်န့ၣ်ဒုဒီး မ့မ့ၢ်လၢထးပၢ်သၢထံဖုပှၢ်န့ၣ် အဝဲတဲဖိတဲထိလိာ်သးဆၢကတီၢ်န့ၣ်ဒုဒီး အဒဲမုၣ်န့ၣ်ဒု လဲၤနၢ်ဟူထွဲန့ၢ်ခံနီၤ. လဲၤနၢ်ဟူထွဲခံလီၤဒုဒီး ဒီးအဝဲတဲဝဲဝံၤဒီး အတၢ်န့ၣ်ဟဲက့ၤလီၤဒီး အဝဲထံၣ်ဝဲဒၣ်လၢဘၣ်နီၤ. ဘၣ်သနာ်က့ဝဲဖုးဘၣ်သးယ့ၢ်လီၤနၤဧၢတဘျီဒု တုၤမ့ၢ်လၢဘၣ်ဖုးဘၣ်သးတဘျီဒု အဝဲကွၢ်ဝဲဒၣ်ဘၣ်န့ၣ်နီၤ. တဲဒၣ်နဟဲမၤမနုၤလၢသးခါခိၣ်ထီးလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီးတၢ်တဲဝဲအီၤန့ၣ် သးဟဲန့ၣ်ဒု သးကွၢ်န့ၣ်ဒီး နဟဲက့ၤလၢတၢ်ချၢအဃိမ့ၢ်နီၤ. နလီၤဘှံးလီၤတီၤဒီး ယဟဲကၠီၤနၤထံလီၤတဲ ယတဆိကမိၣ်တၢ်နီတမံၤမံၤဘၣ်နီၤ. ပှၢ်ဖဲလီၤဒုဒီး မ့မ့ၢ်လၢဘၣ်တခီဒုဒီး တၢ်ခိၣ်နူာ်န့ၣ် ကဃုဝဲအမိၢ်န့ၣ်သု. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ သၢထံဖုပှၢ်တခီဒီး အဝဲတဲတလိၣ်ဟဲကၠီၤန့ၢ်သးဘၣ်တဲဝဲ က့ၤက့ၤက့ၤပာ်ဂ့ၤ. မ့မ့ၢ်လၢဘၣ်တခီဒီးက့ၤပာ်ဂ့ၤဝဲန့ၣ် တုၤမ့ၢ်က့ၤပာ်လီၤဒုဒီး အဝဲက့ၤထီၣ်ဝဲဒၣ်လၢအလီၢ်လီၤဒုဒီး အဝဲတဲပၠးန့ၢ်ဝဲဒၣ်ထးန့ၣ်နီၤ. တဲဒၣ်ကၠီထးတဲဝဲ သးကတဲနၤတဲဝဲ ဘၣ်မနုၤအဃိလဲၣ် ခဲအံၤန့ၣ် သးနၢ်ဟူလၢနပၢ်န့ၣ် အဝဲတဲဒၣ်လီၤသကိးန့ၣ်မ့ၢ်နီၤ. တဲဝဲဒၣ်လၢဒ်သိး အဝဲမၤစၢၤဝဲဒၣ်ပှၤကညီလီၤကျိၣ်လီၤစ့သ့ၣ်တဖၣ်န့ၣ်ဒု အဝဲမၢလီၤအီၣ်ဝဲန့ၣ်. အဃိန့ၣ်ဒုဒီး ပှၤလၢအမၤစၢၤဝဲသ့ၣ်တဖၣ်န့ၣ် မတၤတဂၤသ့ၣ်လဲၣ်န့ၣ် ပကလဲၤဃုကွၢ်စ့ၢ်ကီးလၢအလံာ်အစရီပူၤန့ၣ်နီၤ. ဒီးဖဲလီၤဒုဒီး မ့မ့ၢ်လၢထးတခီဒီး အတၢ်မၤစၢၤဒီးပှၤအံၤလီၤ. တၢ်ပိာ်မုၣ်ဘၣ်သးလဲၤဃုကွၢ်ဒီး အဝဲပျဲဝဲလီၤနီၤ. အဝဲခိးန့ၢ်ဝဲဒၣ်အကျဲကနၤယ့ၣ်လီၤ. အတၢ်ပိာ်မုၣ်မၤတမံၤမံၤအီၤဒီး အဝဲဒုခိးန့ၢ်ဝဲဒၣ်အကျဲယ့ၣ်လီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်တၢ်ပိာ်မုၣ်န့ၣ်ဒုဒီး အဝဲလဲၤကွၢ်ဝဲဒၣ် ဒ်သိးလၢအဖးလံာ် တၢ်ဖုပှၢ်သၢထံဖုပှၢ်ဖးလံာ်လီၢ်န့ၣ်သုနီၤ. ပာ်လံာ်လီၢ်န့ၣ် အဝဲလဲၤဃုဆဲးကွၢ်ဝဲဒၣ်န့ၣ် လဲၤဆဲးကွၢ် လဲၤဆဲးကွၢ် ဆဲးကွၢ် ဆဲးကွၢ်လီၤဒုဒီး ဖဲလီၤဆၢကတီၢ်န့ၣ်ဒု သၢထံဖုပှၢ်န့ၣ်ဒုဒီး အဝဲဟဲက့ၤဒီးဘၣ်အီၤဒီး ထးအီၤဒုတချုးထွဲသးဒီး မ့မ့ၢ်လၢဘၣ်အီၤဒု အဝဲအိၣ်လၢသၢထံဖုပှၢ်တၢ်ဖးလံာ်လီၢ်တဘျီဒု ဖဲန့ၣ်ဘျီဒုဒီး မ့မ့ၢ်သၢထံဖုဘှၢ်န့ၣ်ဒုး အဝဲထံၣ်ဝဲဒၣ်ဘၣ်န့ၣ်သုနီၤ အဝဲတဲဒၣ် တၢ်ပိာ်မုၣ် နဟဲမၤမနုၤသးခါလဲၣ်နီၤ. ပှၢ်ဖဲလီၤဒုးဒီး မ့မ့ၢ်လၢ ဘၣ်တခီ အဝဲဖုးဘၣ်သးယဲလီၤနီၤ. ဖုးဘၣ်သးတဘျီဒုးဒီး အဝဲကွၢ်ဝဲဒၣ် သၢထံဖုဘှၢ်မဲာ်န့ၣ် တဲဒၣ် ပၢ်တဲဝဲ သးဟဲမၤကဆှီန့ၣ် ဒ်သိးနခိးခိၣ်လီၤမးနီၤ နလီၤလီၤတဲဝဲ. ဒီးဖဲလီၤဒုးဒီး မ့မ့ၢ်လၢသၢထံဖုဘှၢ်တခီဒီး အဝဲတဲဒၣ် တလိၣ်ဟဲမၤကဆှီဘၣ်တဲ က့ၤထီၣ်က့ၤထီၣ်တဲဝဲ. ဒီးဖဲလီၤဒုးဒီး ဘၣ်တခီဒုးဒီး အဝဲလဲၤဃုဒၣ်တဝံၤဒုးဒီး ဃုဒၣ်တဝံၤတဘၣ်လီၤဒုးဒီး အဝဲဟဲက့ၤထီၣ်ဝဲဒၣ်န့ၣ် ပှၢ်သးတမံဒံးဘၣ်နၤဧၢ, ဘၣ်သနာ်က့န့ၣ်ဒုး ကလဲၤဃုတုၤလၢပှၤစရ့စရီ ပှၤကွဲးနီၣ်ကွဲးဃါတၢ်ကျါန့ၣ်ဒုး ကဃုဝဲတုၤဘၣ်လီၤမးနီၤ. ဒီးဖဲန့ၣ်လီၤဒုးဒီး အဝဲက့ၤလီၤဒုး က့ၤနုာ်ဝဲဒၣ်လၢ ဒ်သိးအခါအိၣ်န့ၣ် က့ၤနုာ်လၢအခါအိၣ်လီၤဒုးဒီး အဝဲတဲဝဲဒၣ်အကၠီဘၣ်န့ၣ်နီၤ အကၠီထးန့ၣ်နီၤ, တဲဒၣ်ကၠီထးတဲဝဲ, ဒီးတဲ သၢထံဖုဘှၢ်ဟဲက့ၤမုၢ်ကၢအုဒီးတဲဝဲ, အတၢ်ချုးန့ၢ်သးလၢခါပူၤဝဲတဲဝဲ. ဒီးဖဲန့ၣ်လီၤဒုးဒီး အဝဲသံကွၢ်န့ၣ် အတၢ်တဲနၤတမံၤမံၤယဲဧါ, အတၢ်တတဲသးနီတမံၤမံၤဘၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ ထးတခီဒီး အတၢ်တဲအီၤဝံသးစူၤနီၤ, ခီဖျိဒ်သိး တၢ်တချုးထၢၣ်သးတဘၣ်မးနီၤ တၢ်ဟဲက့ၤန့ၣ်, အဃိန့ၣ် သးလဲၤစံၣ်တဲနၤဒီး အဝဲကဲၤခံလံမး အဃိန့ၣ် ဝံသးစူၤနီၤ, အဝဲတဲဒၣ်တလိၣ်တၢ်နီတမံၤမံၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢထးဒီး ဘၣ်န့ၣ်ဒုးဒီး အဝဲဒုး အိၣ်ဝဲဒၣ်နီၤ, အိၣ်တဲအိၣ်တဲလီၤဒုးဒီး တၢ်န့ၣ်မုၢ်ဘၣ်မုၢ်ဟါညီန့ၣ် မုၢ်ဟါလီၤဒုးဒီး မ့မ့ၢ်လၢ ဘၣ်န့ၣ်ဒုးဒီး အဝဲသးတမုာ်ဘၣ်နီၤ, သးတမုာ်ဘၣ်တဘျီဒုးဒီး အဝဲဒုး ခိးကွၢ်ဝဲဒၣ်က့လီၤနီၤ, ဘၣ်မနုၤအဃိလဲၣ်န့ၣ် ပှၤမံမ့ၢ်လၢာ်ဒုး အဝဲကလဲၤဃိဝဲဒၣ်ပှၤလီၢ်က့ဒီး ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ်ဒုးတမံဘၣ်နၤဧၢ, တမံတမံတမံလီၤဒုး မ့မ့ၢ်လၢထးတခီဒုးဒီး အဝဲဒုးဒ်သိးတၢ်မံလီၤဒၢးလီၤဒီး အဝဲမံဘၣ်ညီသးတက့ၢ်, မ့မ့ၢ်လၢဘၣ်တခီဒီး အဝဲတမံဘၣ်နီၤ, တမံဘၣ်လီၤဒုး ကွၢ်လၢပှၤမံတုၤလၢာ်ကၠီလီၤဒုး အဝဲလဲၤဝဲဒၣ်လၢတၢ်ဖးလံာ်လီၢ်လီၤဒုး အဝဲဟးဃုဝဲဒၣ်လံာ်လၢ်န့ၣ်, ဟးဃုဝဲဒၣ်လံာ်လီၤဒုး ဟးဃု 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 ဟးဃုလီၤဒုး အဝဲထံၣ်ဝဲလံတဘျီန့ၣ်ဒုး ပှၤကွဲးနီၣ်ဃာ်လံာ်လဲၣ်လၢ အမၤစၢၤဝဲဒၣ်တၢ်မၤဖဲလဲၣ်ဖဲလဲၣ်န့ၣ် မ့ၢ်တဂၤသ့ၣ်လဲၣ်န့ၣ်နီၤ. ဒီးဖဲလီၤဒုးဒီး တုၤမ့ၢ်လၢဘၣ်န့ၣ်ဒုး အဝဲထံၣ်ဝဲတၢ်ဂ့ၢ်တၢ်ကျိၤဘျီဒုး အဝဲ ဒ်သိးမၤနီၣ်မၤဃါဘၣ်ဝဲဒၣ်လၢအ phone န့ၣ်နီၤ, မၤနီၣ်မၤဃါဘၣ်ဝဲဆၢကတီၢ်န့ၣ်ဒုး မ့မ့ၢ်သၢထံဖုဘှၢ်န့ၣ်ဒုး အဝဲမံမံဘၣ်သးအီထံမၢမါဟဲဒ်န့ၣ်အီၤဒီး အမါဒုးကၢၢ်ယုၢ်ကနၤယဲဒၣ် အမါကၢၢ်ယုၢ်ကနၤအဃိန့ၣ်ဒုးဒီး အမါတဟဲဒ်နီၤ, ဘျီတဘျီဒုးဒီး အဝဲကစၢ်ဟဲဝဲဒၣ်န့ၣ်, တုၤမ့ၢ်လၢအကစၢ်ဟဲတဘျီဃီဘျီဒုးဒီး ဖဲန့ၣ်ဆၢကတီၢ်လီၤဒုး အဝဲထံၣ်ဝဲဒၣ်လၢ အလံာ်ဖးလဲၢ်, အတၢ်ဖးလံာ်ကိးန့ၣ်မ့ၢ်နီၤ, လၢ ဒ်သိးပှၤကိးဒၣ်လံာ်ရိဒၢးန့ၣ် လၢပှၤဖးလံာ်လီၢ်န့ၣ်, ဒီးအဝဲထံၣ်ဝဲဒၣ်တၢ်ကပီၤထီၣ်မျါတခါမၤနၤဒုးလဲၣ်နၤ, တဘျီဒုးအဝဲတနီၣ်အီလီၤထံဒီး, တနီၣ်အီထံဘၣ်လီၤဒုး အဝဲလဲၤဃီၤစဲးစဲးစဲးလီၤဒုးဒီး ဖဲလီၤဒုးဒီး အဝဲဒုး လဲၤဃီၤဝဲရဲၣ်ရဲၣ်နီၤ, လဲၤဃီၤကစုကစုလီၤ. သနာ်က့တခီဒုးဒီး မ့မ့ၢ်လၢဘၣ်န့ၣ်ဒုး အဝဲသ့ၣ်ညါဝဲဒၣ်လံ, ဘၣ်သ့ၣ်သ့ၣ်ဒ်ပှၤကဟဲတဂၤန့ၣ်, ဒီးဘျီန့ၣ် အဝဲစံၣ်ခိၣ်သူၣ်အီၣ်ဝဲတဘျီဃီက့လီၤနီၤ. တုၤမ့ၢ်လၢအဝဲစံၣ်ခိၣ်သူၣ်အီၣ်ဝဲတဘျီဃီဘျီဒုးဒီး ဖဲလီၤဒုးဒီး မ့မ့ၢ်သၢထံဖုဘှၢ်န့ၣ်ဒုး အိးထီၣ်ဝဲဒၣ် အမ့ၣ်အူအိးထီၣ်ဝဲဒၣ်ကြဲးတဘျီဒုးဒီး အဝဲဃုကွၢ်ဒၣ်န့ၣ်, ဃုကွၢ်ဃုကွၢ်မ့မ့ၢ်လၢ ဘၣ်တခီဒီး အဝဲစံၣ်ခိၣ်သူၣ်လၢကြဲးဖီလာ်တၢ်န့ၣ် စုဒုတသီၣ်တသဲယံၤဘၣ်နၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ သၢထံဖုဘှၢ်န့ၣ် ဃုကွၢ်လီၤတထံၣ်ဝဲဒီး တထံၣ်ဘၣ်လီၤဒီး လၢထးတခီဒုးဒီး အဝဲဒုး အဝဲနီၣ်သးလီၤဒီး တထံၣ်ဝဲဒၣ်ဘၣ်ဘၣ်န့ၣ်သုနီၤ, တထံၣ်ဘၣ်လီၤဒီး အဝဲဟဲလီၤစံၣ်ဝဲဒၣ်န့ၣ် ဟဲလီၤစံၣ်လီၤလဲၤဝဲဒၣ်လၢ အလံာ်ရိဒၢးတဖျၢၣ်န့ၣ်လီၤနၤ. လဲၤလီၤဒုးဒီး ဖဲလီၤဒုးဒီး အဝဲလဲၤထံၣ်ဝဲဒၣ်လၢအပၢ်န့ၣ်, လဲၤထံၣ်အပၢ်ဘျီဒုးဒီး အဝဲသ့ၣ်ညါဝဲဒၣ်လံ ဘၣ်သ့ၣ်ဒုး ဒ်သိးဘၣ်န့ၣ်ဒုး ကဟဲဝဲဒၣ်တၢ်လီၢ်ဝဲယ့ၢ်လီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ ထးတခီဒီး အဝဲသံကွၢ်ဒၣ်အပၢ်န့ၣ်, တဲဒၣ်ပၢ်တဲဝဲ နတမံဒံးအီၤတဲဝဲ, မ့မ့ၢ်လၢအပၢ်တခီဒီး အတၢ်တဲဝဲအီၤန့ၣ်နီၤ, တမ့ၢ်ဘၣ်, လၢသးခါန့ၣ်မ့ၢ်နီၤ, ဒ်သိးသးခါတဖျၢၣ်န့ၣ် သးလံာ်ရိဒၢးတဖျၢၣ်အပူၤန့ၣ် သးထံၣ်ဝဲဒၣ်တၢ်ကပီၤမျါမျါမျါမး, အဃိန့ၣ် မ့မ့ၢ်တဂၤအိၣ်လဲၣ်န့ၣ် သးဟဲဃုကွၢ်တထံၣ်. ဒီးဖဲလီၤဒုးဒီး မ့မ့ၢ်အဖိခွါတခီဒီး အတၢ်တဲအီၤနမဲာ်ကမၣ်လီၤ, ဟဲက့ၤထီၣ်, တဘျီဒီး အဝဲကိးဟဲက့ၤထီၣ်က့ၤအပၢ်လီၤဒုးဒီး အဝဲဟဲက့ၤထီၣ်ဝဲဒၣ်န့ၣ်, ဟဲက့ၤထီၣ်လီၤဒုးဒီး ဖဲလီၤဒုးဒီး တုၤမ့ၢ်လၢဘၣ်တခီဒုးဒီး အဝဲဒုး စံၣ်ပူၤဖျဲးဝဲချုးက့နီၤ တၢ်တဘျီန့ၣ်ဒုး, ဒီးတုၤမ့ၢ်စံၣ်ပူၤဖျဲးချုးတဘျီဒုးဒီး အဝဲဟဲက့ၤထီၣ်ဝဲဒၣ်လၢအဒၢးပူၤလီၤဒုးဒီး အဝဲတဲပၠးန့ၢ်ဝဲဒၣ် အကၠီဘၣ်န့ၣ် နဲၣ်ပၠးန့ၢ်ဝဲဒၣ်န့ၣ် ဘၣ်ဃးလၢအလံာ်ဒီး အပၢ်ကွဲးနီၣ်ကွဲးဃါဂၤလၢအဝဲကဘၣ်မၤစၢၤဝဲဒၣ်ပှၤလၢအမၢလီၤအီၣ်ဝဲသ့ၣ်တဖၣ်န့ၣ်သုနီၤ. တဘျီဒုးဒီး အိၣ်ဝဲဒၣ်ဒီဒူၣ်ဒီထၢန့ၣ်နီၤ, အိၣ်ဝဲဒၣ်ဒီဒူၣ်ဒီထၢတဘျီဒုးဒီး ဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢဘၣ်တခီဒုးဒီး အဝဲတဲဝဲဒၣ် အကၠီထးန့ၣ် တဲဒၣ်ကၠီထးဧၢ တဲဝဲ အံၤဒုဒီး ပကဘၣ်ဂုာ်ကျဲးစၢးဟးဃုဝဲသးမိၢ်လီၤနီၤ. ဘၣ်မနုၤအဃိလဲၣ် ဒ်သိး စရီသ့ၣ်တဖၣ်လၢ ဒ်သိးနပၢ်ကွဲးနီၣ်ကွဲးဃာ်တၢ်သ့ၣ်တဖၣ် ဟ့ၣ်ဒုးဃာ်ဝဲကျိၣ်စ့သ့ၣ်တဖၣ်န့ၣ် မ့ၢ်ပှၤတဒူၣ်လၢအဝဲကမၤစၢၤနပၢ်လီၤ. အဃိန့ၣ်တခီဒီး ပကဂုာ်ကျဲးစၢး လဲၤဃုကွၢ်ကွၢ်သးမိၢ်ဖဲတၢ်လီၢ်အတီၤသ့ၣ်တဖၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢထးတခီဒီး အဝဲဒုးအၢၣ်လီၤတူၢ်လိာ်ဝဲဒၣ် ဘၣ်ကၠီကဒီးလီၤနီၤ. အၢၣ်လီၤတူၢ်လိာ်ဝဲဒၣ်ဘၣ်အဃိလီၤဒုဒီး ဘၣ်သနာ်က့သးခုက့လီၤနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်န့ၣ်ဒုဒီး အဝဲဒုးသးခုအဃိန့ၣ်ဒုး န့ၢ်ပၠးဝဲဒၣ်လီၤ လံာ်လၢလဲၢ်လၢာ်ကၠီဘျီဒုဒီး တၢ်တနၤန့ၣ်ဒုး အဝဲသးခုဒိၣ်လၢကတၢၢ်နီၤ. ဆိကမိၣ်ဝဲဒၣ်လၢကဃုအမိၢ်ဒုးတဘျီညါဒုး ကထံၣ်ဝဲလံန့ၣ်သု. ဒီးတုၤမ့ၢ်လၢမုၢ်ဝါလီၤဒုဒီး အဝဲလဲၤဝဲတလိၣ်ဂ့ၤတလိၣ်လၢ အဝဲကွၢ်လီၤဝဲဒၣ်လံာ်လဲၢ် လၢပှၤကွဲးနီၣ်ကွဲးဃာ်ဂၤအီၤသ့ၣ်တဖၣ်န့ၣ်သုနီၤ. အဝဲလဲၤဝဲဒၣ်န့ၣ် လဲၤဝဲဒၣ်တလိၣ်လိၣ်အီၤဒီး အဝဲဟးဃုဝဲတထံၣ်ဝဲ, လဲၤဝဲတလိၣ်လိၣ်အီၤဒီး ဟးဃုဝဲတထံၣ်ဝဲလီၤ. ဒီးဖဲန့ၣ်တဘျီဒုဒီး အဝဲဟးဃုဝဲတပှၢ်ယံလီၤနီၤ. ကွၢ်လီၤဝဲဒၣ် အမံၤဘှၣ်စရီသ့ၣ်တဖၣ်န့ၣ်ဒုဒီး အဝဲဒုးမၤစၢၤဝဲဒၣ်ဒီဒူၣ်ဒီဖျၢၣ်န့ၣ်ဒုး အဝဲလဲၤဝဲဒၣ်ကိးဖျၢၣ်ဒဲးလီၤ. လဲၤဝဲဒၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် ပှၤလဲၤဝဲဒၣ်အါဖျၢၣ်အါဖျၢၣ်န့ၣ် တတိၤဝဲဒၣ်လီၤအမိၢ်နီတဖျၢၣ်ဖျၢၣ်ဘၣ်. သနာ်က့တခီဒုဒီး လၢလီၢ်ခံကတၢၢ်အိၣ်ဝဲဒၣ်တၢ်ဆါဟံၣ်တဖျၢၣ်က့နီၤ. တၢ်ဆါဟံၣ်တဖျၢၣ်န့ၣ်ဒုဒီး အဝဲကဲဒၣ်လီၢ်ခံကတၢၢ်လီၤ. လီၢ်ခံကတၢၢ်တဖျၢၣ်န့ၣ်ဒုဒီး ဖဲလီၤဒုဒီး မ့မ့ၢ်လၢ ဘၣ်န့ၣ်ဒုဒီး ဘၣ်ဒီးထးန့ၣ် အဝဲလဲၤဝဲန့ၣ်သုနီၤ. ဘၣ်ဒီးထးအဝဲလဲၤတဘျီဃီလီၤဒုဒီး ဖဲလီၤဒု တုၤမ့ၢ်လၢအဝဲလဲၤလီၤဒုဒီး အဝဲဒ်သိး အဝဲထံၣ်ဝဲဒၣ် ပှၤမၤတၢ်ဖိသ့ၣ်တဖၣ်န့ၣ်မ့ၢ်နီၤ, အဝဲလီၤတိၢ်လီၤဆီလဲၤလဲၤလီၤ. ဘၣ်မနုၤအဃိလဲၣ် တၢ်ဆါဟံၣ်ကိးဖျၢၣ်ကိးဖျၢၣ်န့ၣ် အဝဲလဲၤနုာ်အီၤ လဲၤနုာ်ဟဲက့ၤနုာ်ထီၣ်န့ၣ်ဒုဒီး တဘၣ်နီတမံၤမံၤဘၣ်. ဒ်သိးတၢ်တဖျၢၣ်န့ၣ် အဝဲမ့ၢ်လဲၤနုာ်အီၤန့ၣ်ဒု ဒ်သိးပှၤဆဲးကွၢ်အီၤကၠးကၠးနးနးမ့ၢ်နီၤ. သနာ်က့တခီဒုဒီး အဝဲလဲၤဃုကွၢ်ဝဲဒၣ်ယၢ်ခီယၢ်ခီလီၤဒု ဃုကွၢ်ယၢ်ခီယၢ်ခီတထံၣ်ဘၣ်လီၤဒုဒီး အဝဲဆ့ၣ်နီၤခိးဝဲဒၣ်န့ၣ် ဆ့ၣ်နီၤခိးခိးခိးဝဲတၢ်ဆ့ၣ်နီၤလီၢ်လီၤဒုဒီး တထံၣ်ဝဲဒၣ်ပှၤမုၢ်ဘှၢ်ဟးထီၣ်ဟးလီၤနီတဂၤဂၤဘၣ်နီၤ. သနာ်က့တခီဒီး မ့မ့ၢ်တၢ်ဆါဟံၣ်တဖျၢၣ်န့ၣ်တခီဒုဒီး ကဲဒၣ်အမိၢ်အိၣ်ဝဲဒၣ်တၢ်တဖျၢၣ်န့ၣ်က့လီၤနီၤ. ဘၣ်မနုၤအဃိလဲၣ် ခီဖျိလၢတၢ်ဆါဟံၣ်တဖျၢၣ်န့ၣ်ဒုဒီး ကဲဒၣ်ထးအပၢ်န့ၣ်သုနီၤ, အဝဲဟ့ၣ်ပာ်စၢၤဝဲဒၣ်စ့အါအါဂီၢ်ဂီၢ်အဃိန့ၣ်ဒုဒီး ပှၤလၢအသူၣ်တမုာ်သးတမုာ်ဝဲဘၣ်သ့ၣ်တဖၣ်န့ၣ်ဒုဒီး အဝဲဟဲပာ်ဖဲတၢ်ဆါဟံၣ်တဖျၢၣ်လီၤ. ဒီးတၢ်ဆါဟံၣ်တဖျၢၣ်န့ၣ်ဒုဒီး ပှၤမ့ၢ်ဟဲတုၤဖဲဖဲန့ၣ်ဒု ပှၤကဟးထီၣ်ဘၣ်ညီညီန့ၣ် တအိၣ်ဝဲဒၣ်နီတဂၤဂၤဘၣ်. ဘၣ်မနုၤတအိၣ်ဝဲဒၣ်လဲၣ် တၢ်ဆါဟံၣ်အခိၣ်ဒိၣ်လီၤကတၢၢ်တဂၤန့ၣ်ဒုဒီး မ့ၢ်တဟ့ၣ်တၢ်ကလုၢ်လၢ ပှၤဆါတဂၤဒုဒီး သုတလိၣ်ပျဲဟးထီၣ်ဘၣ်, ကွၢ်ဃာ်မ့ၢ်လီၤတံၢ်န့ၣ်ဒုဒီး ပှၤကွၢ်ဃာ်လီၤတံၢ်ဂ့ၤမးနီၤ. အဃိန့ၣ်တခီဒုဒီး ခီဖျိလၢ ဘၣ်အမိၢ်န့ၣ်ဒုဒီး ပှၤလဲၤပာ်အီၤဖဲတၢ်ဆါဟံၣ်တဖျၢၣ်အဃိန့ၣ်ဒုဒီး ပှၤတအဲၣ်မၢဟးထီၣ်ဘၣ် ပှၤကွၢ်ဃာ်ပံၣ်တိကနၣ်အဃိန့ၣ်ဒုဒီး အဝဲဟးထီၣ်က့ၤထီၣ်တဘူၣ်လီၤဘၣ်နီၤ. ဟးထီၣ်က့ၤထီၣ်တဘူၣ်လီၤဘၣ်, ဟးထီၣ်က့ၤထီၣ်တဘူၣ်လီၤဘၣ်တဘျီဃီလီၤဒုဒီး ဖဲလီၤဒုဒီး မ့မ့ၢ်လၢ ဘၣ်တထးအီၤဒုဒီး အဝဲလဲၤဆ့ၣ်နီၤကွၢ်တၢ်ဖဲတၢ်ဆ့ၣ်နီၤလီၢ်ယၢ်ဟီယၢ်ဟီလီၤဒုဒီး ထံၣ်ဝဲဒၣ် အမိၢ်ဘၣ်တဘျီဒီး အဝဲဟဲက့ၤဝဲဒၣ်န့ၣ်, ဟဲက့ၤတဘျီဒီး မ့မ့ၢ်လၢဘၣ်န့ၣ်ဒုဒီး အဝဲသူၣ်တမုာ်သးတမုာ်အီၤယဘၣ်နီၤ. သူၣ်တမုာ်သးတမုာ်ဘၣ်တဘျီဒုဒီး အဝဲတဲဝဲဒၣ် ဒ်သိးကၠီထးန့ၣ် တဲဒၣ်ကၠီထးတဲဝဲ အံၤဒုဒီး ပကဘၣ်လဲၤဃုသးမိၢ်ဖဲလဲၣ်တတီၤလဲၣ်နီၤ. သနာ်က့တခီဒုဒီး သၢထံဖုဘှၢ်လၢအမၤစၢၤဃာ်ဝဲဒၣ် ဒ်သိး တၢ်လၢ အဝဲဟ့ၣ်ဒုးဃာ်ဝဲစ့သ့ၣ်တဖၣ်န့ၣ်မ့ၢ်နီၤ, တၢ်လီၢ်လၢဟ့ၣ်ဒုးဃာ်ဝဲစ့ တၢ်လီၢ်လၢ အဝဲ ကွဲးနီၣ်လီၤဃာ်ဝဲဒၣ်လၢ အဝဲဟ့ၣ်ပာ်ဝဲစ့အါအါဂီၢ်ဂီၢ်န့ၣ် တၢ်လီၢ်သ့ၣ်တဖၣ်ဒုဒီး သးဃုလၢာ်လံနီၤ. အိၣ်တ့ၢ်ဝဲဒၣ်တၢ်တဖျၢၣ်လီၤ. တၢ်တဖျၢၣ်အံၤမးန့ၣ်ဒုဒီး ပဃုအီၤဒီးမ့ၢ်တဘၣ်ဘၣ်ဒီး ပကဘၣ်လဲၤဃုဖဲလဲၣ်. ဒီးဖဲလီၤဒုဒီး မ့မ့ၢ်လၢဘၣ်န့ၣ်ဒု အဝဲသးတမုာ်ဒံးဘၣ်နၤ, သးတမုာ်ဒံးဘၣ် ကဘၣ်ဟဲဃုဝဲတဘျီဒံး ဆိကမိၣ်ဝဲဒၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲက့ၤလၢတၢ်သူၣ်တမုာ်သးတမုာ်န့ၣ်က့ၢ်သုနီၤ. မ့မ့ၢ်လၢ ဘၣ်အမိၢ်တခီဒုဒီး ဖဲတၢ်ဆါဟံၣ်တဖျၢၣ်န့ၣ်အပူၤလီၤ. အဝဲအိၣ်ဝဲဒၣ်န့ၣ် အိၣ်ဝဲလီၤဒုဒီး ဖဲလီၤဒု ဖဲန့ၣ်ဆၢကတီၢ်န့ၣ်ဒု တၢ်ဆါဟံၣ်အခိၣ်တဂၤန့ၣ်သုနီၤ လဲၤဟ့ၣ်ဒုးအီၣ်ဝဲဒၣ် ဒ်သိးဘၣ်မိၢ်ကသံၣ်န့ၣ် အမျိုးမျိုးကလုာ်လီၤ. လဲၤဒုးအီၣ်ဝဲဒ်သိးအတၢ်တနီၣ်သူၣ်တနီၣ်သးလီၤဘၣ်ကသံၣ်သ့ၣ်တဖၣ်န့ၣ် သနာ်က့တခီဒုဒီး မ့မ့ၢ်လၢဘၣ်မိၢ်တခီဒုတအီၣ်ဝဲဘၣ်နီၤ. တအီၣ်ဝဲဘၣ်တဘျီဒု အဝဲပာ်ခူသူၣ်ဝဲဒၣ် ပာ်ခူသူၣ်ဝဲ ပာ်ခူသူၣ်ဝဲလီၤဒုဒီး အဝဲတဘၣ်နီတမံၤမံၤဘၣ်. သၢထံဖုဘှၢ်န့ၣ်ဒုဒီး လဲၤကွၢ်ဝဲဒၣ် ကိးဆၢကိးကတီၢ်လီၤ တၢ်တဲအပူၤန့ၣ်ဒု ဘၣ်မနုၤအဃိလဲၣ်န့ၣ် အဝဲလိၣ်ဘၣ်ဝဲဒၣ်ပှၤဖီအိၣ်တခါနီၤ. တခါန့ၣ် မ့ၢ်ပှၤမ့ၢ်လၢအပှ့ၤဒိၣ်လီၤကတၢၢ်လီၤ. ဒီးပှၤအါဒံအါဂၤဒ်သိး တၢ်မၤလီၢ်ခိၣ်န့ၣ်သုနီၤ, ပှၤလိၣ်ဝဲဒၣ်ဖီတခါလီၤ. ပှၤပှ့ၤတန့ၢ်နီတဂၤဂၤဘၣ်. ဒီးဖီတခါန့ၣ်ဒုဒီး အဝဲဒု ဒ်သိး အစရံစရီတဘ့ၣ်န့ၣ်သုနီၤ, ပှၤမ့ၢ်န့ၢ်တဂၤဂၤဒု ပှၤကဲဒိၣ်ဖးဒိၣ်လီၤ တၢ်တဲအဖိန့ၣ်ဒု. အဃိန့ၣ်ဒု အဝဲလိၣ်ဘၣ်ဝဲနီၤ ထးပၢ်န့ၣ် ထးပၢ်သၢထံဖုပှၢ်ဖးလီၤပာ်န့ၣ် အဝဲလိၣ်ဘၣ်ဝဲအဃိန့ၣ်ဒုဒီး တဘျီန့ၣ်ဒု အဝဲလဲၤဆီၣ်ပျံၤဒၣ်ပှၤအမိၢ်လၢတၢ်ဆါဟံၣ်န့ၣ် အမျိုးမျိုးကလုာ်လုာ်လီၤ. သနာ်က့တခီဒုဒီး မ့မ့ၢ်လၢဘၣ်အမိၢ်န့ၣ်ဒုဒီး သူၣ်တယီၣ်သးတယီၣ်ဘၣ်. ဖဲန့ၣ်ဆၢကတီၢ်တၢ်အဝဲနီၢ်သးဂ့ၤဂ့ၤဒုဒီးနီၤ, ဒီးယံာ်ယံာ်ယံာ်လီၤဒုဒီး ဖဲလီၤဒုဒီး အဝဲနီၢ်သးလီၤဒုဒီး တုၤမ့ၢ်လၢ ပှၤဟဲက့ၤထီၣ်ဝဲဒၣ်လၢာ်န့ၣ်သုနီၤ, ပှၤလဲၤကွၢ်ဝဲဒၣ်အီၤဒ်သိးပှၤတနီၣ်ကွၢ်ထွဲဘၣ်ဆၢကတီၢ်န့ၣ်, ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒ်သိးကစံၣ်ဖျိးဝဲဒၣ်န့ၣ်, သနာ်က့ကစံၣ်ဖျိးဝဲန့ၣ်နီၤ, စံၣ်ဖျိးဝဲတန့ၢ်ဘၣ်, စံၣ်ဖျိးဝဲတန့ၢ်ဘၣ်တဘျီဒု, ဖဲန့ၣ်ဘျီဒုဒီး ပှၤက့ၤဖီၣ်တၢနုာ်ကဒါဒီးလၢအခါပူၤန့ၣ်, ပှၤဖီၣ်တၢနုာ်ကဒါဒီးလၢအခါပူၤတဘျီဒုဒီး ဖဲလီၤဒုဒီး မ့မ့ၢ်လၢ သၢထံဖုပှၢ်ဖးက့ၣ်သးန့ၣ်ဒု တလိၣ်တဲဘၣ်တဘျီဒုဒီး အဝဲဒု ဒ်သိးမၤဒၢၣ်မၤလီၤဝဲဒၣ်ဘၣ်အမိၢ်န့ၣ်, မၤဒၢၣ်မၤလီၤလီၤဒု အဝဲတဲဝဲဒၣ်န့ၣ် တၢ်ခဲလၢာ်န့ၣ်ဒု နအဲၣ်ဒိးစံၣ်ဖျိးနီၤ, သနာ်က့ဒု နကစံၣ်ဖျိးလၢယစုပူၤညီညီဒု နတလိၣ်ဆိကမိၣ်ဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢဘၣ်တခီဒုဒီး အဝဲဒု တဲဝဲဒၣ်ထးန့ၣ်နီၤ, တဲဒၣ်အံၤဒုဒီး ခဲမုၢ်ဆ့ၣ်န့ၣ်ဒု ပကလဲၤဃုဒီးသးမိၢ်ဖဲတၢ်ဆါဟံၣ်တဖျၢၣ်န့ၣ်လီၤ. ဒီးသးဆိကမိၣ်ဒု သးမိၢ်ဒုကအိၣ်ဖဲတၢ်လီၢ်ဝဲန့ၣ်က့လီၤနီၤ. ဒီးမ့မ့ၢ်လၢထးတခီဒီး အတၢ်တဲဝဲအီၤန့ၣ် မ့ၢ်အလီၤတံၢ်ယၤနမိၢ်ကအိၣ်ဖဲန့ၣ် အအိၣ်လီၤတံၢ်လီၤတဲဝဲ. ဘၣ်မနုၤအဃိလဲၣ် သးဆိကမိၣ်ဒုဒီး တၢ်လၢဒ်သိးသၢထံဖုပှၢ်ဟးမၤစၢၤဝဲဒၣ်ဒ်သိးတၢ်ဆါဟံၣ်အဂုၤအဂၤန့ၣ်ဒု ပလဲၤဃုဒုဝံၤလံနီၤ. သနာ်က့န့ၣ်ဒုဒီး တလီၤတိၢ်လီၤဆီသးဂီၢ်တအိၣ်နီတမံၤမံၤဘၣ်. မ့ၢ်တၢ်တဖျၢၣ်ဒုလီၤတိၢ်လီၤဆီဘၣ်မၤသးဒ်သိးသးမိၢ်အိၣ်အဃိန့ၣ်ဒုဒီး ခဲမုၢ်ဆ့ၣ်ဒု နပိာ်သးခံဂၤနီၤ, နတပိာ်သးခံဂၤ, နမ့ၢ်တပိာ်ဘၣ်ဒီးဝံၤလီၤသးကလဲၤသးကစၢ်လီၤနီၤ. ပှၢ်ဖဲလီၤဒုဒီး မ့မ့ၢ်လၢ ထးတခီဒီးအတၢ်တဲဘၣ်န့ၣ် တလိၣ်ဘၣ်, နမ့ၢ်လဲၤန့ၣ် သးကလဲၤပိာ်နခံဒၣ်ဝဲယၤနီၤ. တဘျီဒုဒီး ဖဲလီၤဒုဒီး အတၢ်န့ၣ်ဒုတုၤလၢမုၢ်ဝါထီၣ်တဘျီဒုဒီး အဝဲလဲၤဝဲဒၣ်န့ၣ်, တချုးလၢအဝဲလဲၤဆၢကတီၢ်န့ၣ်ဒုဒီး သၢထံဖုပှၢ်န့ၣ်ဒုဒီး အဝဲလဲၤတိၢ်နီၣ်လိာ်သးဒီး ဘၣ်မိၢ်ဒီးလၢတၢ်ဆါဟံၣ်လံနီၤ. အဝဲလဲၤဘျီဒုဒီး အဝဲဟ့ၣ်ဒုးအီၣ်ဝဲဒၣ်ကသံၣ်လၢ ပှၤအီၣ်လီၤပှၤတနီၣ်သူၣ်နီၣ်သးလၢၤဘၣ်. ဒီးဖဲန့ၣ်ဆၢကတီၢ်အဝဲဒုးအီၣ်ဝဲဝံၤလီၤဒု ဘၣ်အမိၢ်န့ၣ်ဒု အဝဲမံဘၣ်သးန့ၣ်နီၤ. ဘၣ်အမိၢ်မံဘၣ်အသးဆၢကတီၢ်လီၤဒုဒီး မ့မ့ၢ်လၢသၢထံဖုပှၢ်ဒီးဒု အတၢ်ဟဲက့ၤထီၣ်တလၢယလီၤနီၤ. တုၤမ့ၢ်လၢအဝဲဟဲက့ၤထီၣ်တလၢဒီး ဘၣ်ဒီးထးတခီဒုဒီး အဝဲလဲၤနုာ်လီၤဝဲဒၣ်ဖဲ တၢ်လီၢ်တတီၤန့ၣ်ယလီၤနၤဧၢ. တုၤမ့ၢ်လၢအဝဲလဲၤနုာ်လီၤတဘျီဃီလီၤဒုဒီး ဖဲလီၤဒုဒီး အဝဲဟးဃုဝဲဒၣ်န့ၣ်, သနာ်က့ဒုဒီး ပလဲၤလိာ်သးတကဲးယဲၢ်က့လီၤနီၤ, တထံၣ်လိာ်သးဘၣ်န့ၣ်ဒု, ဒီးဖဲလီၤဒုဒီး အဝဲဟးဃုဝဲဒၣ်န့ၣ် ဟးဃုဟးဃုဟးဃုလီၤဒု, အဝဲထံၣ်ဝဲဒၣ်လၢတၢ်မုၢ်ဘှၢ်တဂၤနၤ, ဒီးဃ့ဝဲဒၣ်တၢ်မၤစၢၤနီၤ, ဃ့ဝဲတၢ်မၤစၢၤလီၤဒုဒီး တၢ်မုၢ်ဘှၢ်တဂၤန့ၣ်တခီဒုဒီး အဝဲဒုထံၣ်ဘူးဘၣ်ဝဲဒၣ် ဘၣ်အမိၢ်ယ့နီၤ, ထံၣ်ဘူးဘၣ်ဝဲဒၣ်ခီဖျိလၢအတၢ်ဟဲထီၣ်တၢ်ဆါဟံၣ် အဝဲမ့ၢ်ပှၤလၢအမၤကဆှီတၢ်အဃိန့ၣ်သုနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်တခီဒုဒီး အဝဲနဲၣ်ပၠးန့ၢ်ဝဲဒၣ်အမိၢ်တၢ်ဂီၤလီၤဒုဒီး အဝဲဒုသ့ၣ်ညါဝဲဒၣ်န့ၣ်, သ့ၣ်ညါဝဲတဘျီဃီလီၤဒုဒီး ဖဲလီၤဒု အဝဲကလဲၤနုာ်ဝဲဒၣ်လၢခါတဖျၢၣ်နီၤ, ခါလၢအမိၢ်တဖျၢၣ်န့ၣ် သနာ်က့အဝဲလဲၤကိးဝဲဒၣ်နီၤ, လဲၤကိးဝဲသနာ်က့န့ၣ်ခီဒုဒီး အမိၢ်န့ၣ်ဒုတနၢ်ဟူဘၣ်နီၤ, တနၢ်ဟူဘၣ်န့ၣ် ခီဖျိလၢအဝဲတနီၣ်သးဂ့ၤဂ့ၤလီၤဘၣ်နီၤ, ခီဖျိလၢအဝဲအီၣ်ဝဲဒၣ်ကသံၣ် မၤသးပ့ၤနီၣ်သးအဃိန့ၣ်ဒု, ဒီးဖဲန့ၣ်လီၤဒုဒီး အဝဲလဲၤကိးဝဲဒၣ်အမိၢ်န့ၣ်နီၤ, လဲၤကိးဝဲဒၣ်အမိၢ်ကြဲးခီၣ်ထံးန့ၣ် တၢ်ကြဲးအီၤဒုနအိးထီၣ်တန့ၢ်ယ့ၢ်ဘၣ်, ကြဲးနအိးထီၣ်တန့ၢ်ဘၣ်အဃိန့ၣ်ဒုဒီး ဖဲလီၤဒုဒီး အဝဲသ့ၣ်လဲၤနုာ်တန့ၢ်ဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢထးအပၢ်တခီဒီးအပျဲၢ်န့ၣ်ဒုဒီး အဝဲဟဲဒီးလံနီၤ, လၢတၢ်ဆါဟံၣ်ခိၣ်တဂၤန့ၣ်, တုၤမ့ၢ်လၢဟဲလီၤဒုဒီး မ့မ့ၢ်လၢထးဒီး ဘၣ်ခံဂၤန့ၣ်တခီဒီး အဝဲစံၣ်ခိးသူၣ်ဝဲဖဲန့ၣ်ဆၢကတီၢ်, စံၣ်ခိးသူၣ်ဝဲတဘျီဃီလီၤဒုဒီး ဖဲလီၤဒုဒီး အဝဲသ့ၣ်ညါဝဲဒၣ်လံ, အမိၢ်ဒုကအိၣ်ဝဲဒၣ်တၢ်ခါတဖျၢၣ်လီၤမၢ်နီၤ. ဒီးဖဲန့ၣ်လီၤဒုဒီး အဝဲသ့ၣ်ခံဂၤန့ၣ်ဒုဒီး အဝဲတဲလီၤဝဲသးန့ၣ် အံၤဒုဒီးလီၤတံၢ်လံနီၤ, နမိၢ်ဖဲဖဲအဃိန့ၣ်ဒု, ခဲမုၢ်ဆ့ၣ်န့ၣ်ဒုဒီး ပကဒ်သိးပကမၤပူၤဖျဲးက့ၤနမိၢ်ဖဲ တၢ်ဆါဟံၣ်တဖျၢၣ်မၢ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်တခီဒီး အဝဲဒုအၢၣ်လီၤဝဲဒၣ်န့ၣ်, ဘၣ်မနုၤအဃိလဲၣ် တၢ်လၢကြဲးတဘ့ၣ်န့ၣ်ဟီဒု ပှၤကလဲၤနုာ်ဝဲဒၣ်လၢဘၣ်အမိၢ်အိၣ်ကြဲးန့ၣ်ဒုဒီး အိၣ်ဝဲဒၣ်လီၤ အကးမးနီၤလီၤ. ကးမ့ၢ်တအိၣ်ဘၣ်န့ၣ်ဒုဒီး လဲၤနုာ်တန့ၢ်ဘၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်တခီဒုဒီး အဝဲဒုတဲဝဲဒၣ် အကၠီထးန့ၣ် တဲဒၣ်ကၠီထးတဲဝဲ, မ့ၢ်ကဲန့ၣ်တခီဒုဒီး ပကဘၣ်မၤဒ်လဲၣ်နီၤ, ပကလဲၤနုာ်ဝဲဒၣ်လၢသးမိၢ်အိၣ်န့ၣ်ဒု လိၣ်ဝဲဒၣ်ကးမၢ်နီၤ. ဒီးဖဲန့ၣ်လီၤဒုဒီး အကၠီထးန့ၣ် တၢ်တဲဝဲန့ၣ် တလိၣ်ဘၣ်နီၤ. တၢ်လၢကးတခါန့ၣ်ဒုဒီး ဒ်သိးတၢ်အိၣ်ယ့ၢ်လီၤမၢ်နီၤ လၢအပူၤကွံာ်န့ၣ်, အဃိန့ၣ်တခီဒုဒီး သးကဟးဃုဂ့ၤနီၤ. တဘျီဒုဒီး ဖဲလီၤဒုး အဝဲသ့ၣ်ခံဂၤန့ၣ်ဒုး ကွဲထီၣ်က့ၤသးဟဲက့ၤဝဲဒၣ်န့ၣ်, ဟဲက့ၤတဘျီဃီလီၤဒုဒီး ဖဲလီၤဒုး မ့မ့ၢ်လၢဒ်သိး ဘၣ်အကိးနီၣ်ဝဲဒၣ်အိၣ်တဂၤက့ၤနီၤ, ကဲဒၣ် အမိၢ်န့ၣ်ဒုး ဟံးက့ၤဝဲဒၣ်လီၤ တၢ်ပိာ်မုၣ်တဂၤန့ၣ်အပၢ်န့ၣ်, သနာ်က့တခီဒီး အဝဲသ့ၣ်ခံဂၤန့ၣ် ပာ်လိာ်သးဒ်သိးဒီပုၢ်ဝဲၢ်လီၤ. တဘျီဒုဒီး အဝဲဆဲးကျိးဝဲဒၣ်အနီၢ်တဂၤန့ၣ် အတိၢ်လိာ်စးန့ၣ်သုနီၤ, အဝဲတဲဝဲဒၣ် နီၢ်ဧၢ တဲဝဲ အံၤဒုးခဲမုၢ်ဆ့ၣ်ဒုဒီး ပကလဲၤမၤစၢၤက့ၤဒၣ်ပမိၢ်မၢ်နီၤ. အဃိန့ၣ်တခီဒုဒီး အဒ့မုၣ်အီၤဒုဒီး အဝဲဒုးတဲဝဲဒၣ်အနီၢ်ဒ်န့ၣ်နီၤ. အနီၢ်တဂၤန့ၣ်တခီဒီး အဝဲမ့ၢ်ပှၤလၢဒ်သိး ဟံးတၢ်ကစီၣ်ဖိတဂၤအဃိန့ၣ်ဒုဒီး အဝဲကဘၣ်လဲၤမၤစၢၤဝဲဒၣ် ဒ်သိး အမိၢ်ကပူၤဖျဲးထီၣ်အဂီၢ်န့ၣ်သုနီၤ. ဒီးဖဲလီၤဒုဒီး အဒ့မုၣ်န့ၣ် ဃ့အီၣ်တၢ်မၤစၢၤဝံၤလီၤဒု မ့မ့ၢ်လၢအနီၢ်တခီဒု အဝဲဒုးတဲဝဲဒၣ်န့ၣ် တသ့ဖဲသ့န့ၣ်ဒု သးကမၤစၢၤနၤက့လီၤနီၤ. ဘၣ်မနုၤအဃိလဲၣ် ဒ်သိးပမိၢ်ကထိးဝဲထီၣ်က့ၤလၢတၢ်ဆါဟံၣ်တဖျၢၣ်န့ၣ်အချၢန့ၣ်, ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ ဒ်သိးအနီၢ်တခီဒုဒီး အဝဲဒုးမ့ၢ်ပှၤလၢလူၤတၢ်ကစီၣ်အဃိန့ၣ်ဒု အဝဲလဲၤဝဲဒၣ်လၢ ဒ်သိးတၢ်ဆါဟံၣ်တဖျၢၣ်န့ၣ်, မ့မ့ၢ်လၢအနီၢ်တခီဒုဒီး လဲၤဝဲဒၣ်လီၤခ့ပှၤပျဲၢ်ဘီၣ်ဒီဒူၣ်က့န့ၣ်နီၤ, ပှၤကၠီၤတၢ်ကစီၣ်ဖိဒုးအိၣ်ဝဲအါအါဂီၢ်ဂီၢ်ဒၣ်, မ့မ့ၢ်လၢဘၣ်တခီဒီးထးတခီဒုဒီး အဝဲလဲၤကူလဲၤသိးထီၣ်ဝဲဒၣ်လၢတၢ်ဆါဟံၣ်ကူသိးလီၤဒု အဝဲလဲၤဝဲဒၣ်န့ၣ်, လဲၤဝဲဒၣ်ဖဲခါတဖျၢၣ်န့ၣ်သုနီၤ, လဲၤဝဲတဘျီဃီလီၤဒု ဖဲလီၤဒုဒီးပှၤအိၣ်ခိးဝဲဒၣ်ခါမဲာ်ညါန့ၣ် ပှၤကညီဒီဒူၣ်နီၤ, ကဲဒၣ်တၢ်ဆါဟံၣ်အခိၣ်အပျဲၢ်န့ၣ်သုနီၤ, ဒီးဖဲန့ၣ်လီၤဒုဒီး အဝဲအိၣ်ခိးလီၤဒု မ့မ့ၢ်လၢဒ်သိး ထးတခီန့ၣ်သုနီၤ, အဝဲတဲဝဲဒၣ်န့ၣ် တၢ်ဟဲဒၣ်န့ၣ်ဒုဒီး တၢ်ဟဲဟံးဝဲဒၣ်ပှၤဆါန့ၣ်သု, ပှၤဟ့ၣ်လီၤတၢ်ကလုၢ်လၢ ဒီးကဘၣ်ကၠီၤပျီဝဲဒၣ်အလီၢ်န့ၣ်သု, ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢသဒ့ထိးလၢတၢ်မဲာ်ညါသ့ၣ်တဖၣ်ဒုဒီး သ့ဒီးသံကွၢ်ဝဲဒၣ် ဒ်သိးတၢ်ဆါဟံၣ်အခိၣ်တဂၤန့ၣ်, ဒီးဖဲန့ၣ်ဆၢကတီၢ်မ့မ့ၢ်လၢအပျဲၢ်တကျါအီၤဒုဒီး ဒ်သိး တသ့ၣ်ညါတၢ်က့ဘၣ်မၢ်နီၤ, တသ့ၣ်ညါဘၣ်ဘျီဒုဒီး မ့မ့ၢ်လၢထးဒီးဘၣ်တခီဒီး အဝဲတဲဒၣ်လၢကဟဲဟံးပှၤဆါလီၤဒု အဝဲပျးန့ၢ်ဝဲဒၣ်လီၤကြဲးကးသ့ၣ်မိၢ်မိၢ်နီၢ်နီၢ်က့လီၤ. ပျးန့ၢ်ဝဲဒၣ်လီၤကြဲးကးမိၢ်မိၢ်နီၢ်နီၢ်လီၤဒီး ပှၤနာ်အီၣ်ဝဲအီၤန့ၣ်နီၤ, ပှၤနာ်လီၤဒုဒီး မ့မ့ၢ်လၢဘၣ်တခီလဲၤနုာ်ဝဲလီၤဒီး ထံၣ်ဝဲဒၣ်လၢအမိၢ်န့ၣ် တနီၣ်သူၣ်နီၣ်သးလီၤဘၣ်နၤ, ဒီးဖဲန့ၣ်ဆၢကတီၢ်လၢအဝဲသ့ၣ်န့ၣ် ကၠီၤထီၣ်ဝဲဒၣ်အမိၢ်န့ၣ်နီၤ, ကၠီၤထီၣ်ဝဲဒၣ်လၢလ့ၣ်ဆီၣ်ဖိပူၤ, ကၠီၤထီၣ်ဝဲဒၣ်လ့ၣ်ဆီၣ်ဖိပူၤဘျီဒုဒီး ဖဲလီၤဒု မ့မ့ၢ်လၢ အပျဲၢ်သ့ၣ်တဖၣ်န့ၣ်သုနီၤ, ဒီးတၢ်ဆါဟံၣ်အခိၣ်အပျဲၢ်သ့ၣ်တဖၣ်န့ၣ်တခီဒုဒီး တၢ်အသရၣ်တဲအီၤလၢကဘၣ်ကၠီၤပျီဝဲဒ်သိးပှၤဆါန့ၣ်သု, ဒီးအဝဲဆိကမိၣ်ဝဲဒၣ်လၢ ပှၤလၢမၤတၢ်ဖဲတၢ်ဆါဟံၣ်သ့ၣ်တဖၣ်န့ၣ်ဒီး ဟဲဟံးဝဲဒၣ်ပှၤဆါန့ၣ်သု, ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢအဝဲသ့ၣ်ဟံးထီၣ်ဝဲဒၣ် အမိၢ်လီၤဒုဒီး အဝဲဟဲက့ၤလီၤဝဲဒၣ်လၢတၢ်ချၢန့ၣ် ဟဲက့ၤလီၤတဘျီဃီလီၤဒု ဖဲန့ၣ်ဘျီဒီး မ့မ့ၢ်လၢထးပၢ်ပျဲၢ်န့ၣ်ဒုဒီး ဝ့ၢ်ဟဲက့ၤ ညါဒီဒူၣ်ဒီထၢလၢပှၤလီၢ်ခံနီၤ, တဘျီဒုဒီး ဖဲလီၤဒု မ့မ့ၢ်လၢ ဘၣ်တခီဒုဒီး အဝဲစံၣ်တွံၢ်အမိၢ်နီၤ, စံၣ်တွံၢ်ဝဲတန့ၢ်နီၤဘၣ်တဘျီဃီလီၤဒုဒီး ဖဲန့ၣ်ဘျီဒုဒီး မ့မ့ၢ်လၢထးပၢ်သၢထံဖုဘှၢ်က့ၣ်သးန့ၣ်ဒု အဝဲမၢဝဲဒၣ်အပျဲၢ်ဟံးက့ၤဝဲဒၣ်တၢ်မုၢ်ဘှၢ်န့ၣ်သုနီၤ, ဟံးက့ၤတဘျီဃီလီၤဒုဒီး ဖဲလီၤဒုတီၣ်ထီၣ်က့ၤဝဲဒၣ်လၢအကါအအိၣ်န့ၣ်, တဘျီန့ၣ်ဒု က့ၤပာ်ခူသူၣ်က့ၤဝဲဒၣ်တၢ်လီၢ်လၢအဂၤလံနီၤ, တုၤမ့ၢ်လၢက့ၤပာ်ခူသူၣ်ဝဲတၢ်လီၢ်လၢအဂၤတဘျီဃီလီၤဒီး မ့မ့ၢ်လၢဘၣ်တခီဒုဒီး ဖဲန့ၣ်လီၤဒု ဒ်သိး သၢထံဖုဘှၢ်အပျဲၢ်န့ၣ် မၤသးပ့ၤနီၣ်က့နီၤ, မၤသးပ့ၤနီၣ်လီၤဒုဒီး အဝဲသးပ့ၤနီၣ်လိာ်ဘၣ်သးက့လီၤနၤ. ပှၢ်တဘျီန့ၣ်ဒု မ့မ့ၢ်လၢဒၣ်ထးတခီဒုဒီး အဝဲသူၣ်ပှ့ၤဒီးသးပှ့ၤဒီး အဒ့မုၣ်အီၤဒီးသးပ့ၤနီၣ်သးနီၤ. တကးဒံးဘၣ်န့ၣ်ဒုဒီး ပှၤမိၢ်ဒီး ဖဲလီၤဒုဒီး ပှၤကၠီၤက့ၤအီၤချုးအဃိန့ၣ်ဒု ဖဲလီၤဒုဒီး အဝဲဟးဃုဝဲတဘၣ်လီၤဘၣ်နီၤ. ဟးဃုဝဲတဘၣ်ဘၣ်လီၤဒု အတၢ်န့ၣ်အိၣ်ဝဲတရံးဖိလီၤမးဒုဒီး မ့မ့ၢ်လၢထးတခီဒုဒီး အဝဲဆှၢက့ၤဝဲဒၣ် ဒ်သိးဘၣ်န့ၣ် လၢတၢ်ဆါဟံၣ်လီၤဒုဒီး ဘၣ်သနာ်က့ တုၤမ့ၢ်ဝဲဆှၢတုၤတၢ်ဆါဟံၣ်လီၤဒု အဝဲနီၣ်က့ၤသးန့ၣ် နီၣ်ထီၣ်က့ၤသးလီၤ တထံၣ်ဝဲဒၣ်လီၤအမိၢ်ယံဘၣ်နီၤ. တထံၣ်ဒီးအမိၢ်ဘၣ်တဘျီဒု ဖဲလီၤဒုဒီး အဝဲသူၣ်ဒိၣ်ဒီးသးဒိၣ် အဝဲကကူၣ်အၢကူၣ်သီယံလီၤလၢအသးပူၤန့ၣ်. ဖဲန့ၣ်ဘျီဒုဒီး မ့မ့ၢ်လၢ ဘၣ်တခီဒီး အဝဲကွၢ်ထီၣ်ဝဲဒၣ်ကၠီထးမဲာ်န့ၣ် တဲဒၣ်ကၠီတဲဝဲ အံၤဒုဒီး ပကဘၣ်မၤဒ်လဲၣ်နီၤ, ပကဘၣ်ဃုထီၣ်ကျဲလၢအဂၤတဘိဘိလီၤ. ဒီးဖဲလီၤဒုဒီး မ့မ့ၢ်လၢ အကၠီတခီဒီး အဝဲတဲဝဲဒၣ်န့ၣ် လၢနဆိကမိၣ်ဘၣ်န့ၣ်မၤဟီ ယကမၤစၢၤနၤဒၣ်ဝဲနီၤ. တဘျီဒုဒီး ဖဲလီၤဒုဒီး တုၤမ့ၢ်လၢအဝဲစံၣ်ဒီးတၢ်ဆါဟံၣ်ဘျီဒု လၢသၢထံဖုဘှၢ်ဖးအ့န့ၣ်ဖးလီၤပာ်တဂၤန့ၣ်သုနီၤ, ဖးကံၢ်သးတဂၤန့ၣ် အဝဲကိးထံၣ်ဝဲဒၣ်ဘၣ်န့ၣ် ကိးထံၣ်ဝဲဒၣ်ဘၣ်လီၤဒုဒီး ဖဲလီၤဒုဒီး မ့မ့ၢ်လၢ ဘၣ်တခီဒီး အဝဲလဲၤထံၣ်လီၤအီၤန့ၣ်နီၤ, ဘၣ်လဲၤထံၣ်လီၤအီၤဘျီဒုဒီး ဖဲလီၤဒုဒီး အဝဲတဲတၢ်ဘၣ်န့ၣ် ဒီးဖဲလဲၣ် နတဲဒၣ်လၢ တၢ်မၤလီၢ်တဂၤအခိၣ်န့ၣ်မ့ၢ်နီၤ ကမၤသကိးတၢ်လိာ်သးန့ၣ် သးတထံၣ်ဒ်သိးအဆဲးလီၤစုမုၢ်ကျၢၢ်နီတဘ့ၣ်ဘ့ၣ်ဒံးမုၢ်နီၤ. ဘျီဒီးမ့မ့ၢ်လၢဘၣ်တခီဒီး အဝဲဒုးတဲဝဲဒၣ်န့ၣ်နီၤ တလိၣ်ကိၢ်တဂ့ၤ ဘၣ်မနုၤအဃိလဲၣ်န့ၣ် တၢ်မ့ၢ်လဲၤမၤခဲခါန့ၣ်ဒုး အဝဲမၤသကိးတၢ်လိာ်သးလီၤမ့ၢ်နီၤ. ဒီးဖဲလီၤဒုးဒီး မ့မ့ၢ်လၢ ဒ်သိး သၢထံဖုပှၢ်တဂၤန့ၣ်ခီဒီး အဝဲတဲဒၣ်သးအဲၣ်ဒိးထံၣ်လံမ့ၢ်နီၤ. နမ့ၢ်အဲၣ်ဒိးထံၣ်န့ၣ်တလိၣ်ဘၣ်နီၤ. သနာ်က့တခီဒီး သးအဲၣ်ဒိးဃ့နၤတၢ်မၤစၢၤတမံၤနီၤ. အဝဲကွၢ်ဝဲဒၣ်သၢထံဖုပှၢ်န့ၣ် သၢထံဖုပှၢ်တဲ ယဘၣ်မၤစၢၤနၤမနုၤလဲၣ် တဲမ့ၢ်နီၤ. နကဘၣ်မၤစၢၤယၤမနုၤလဲၣ်န့ၣ် ခဲဒုးဒီးသးမိၢ်န့ၣ်ဒုး ဒ်သိး တၢ်သရၣ်မုၣ်မ့ၢ်နီၤ အဝဲကိးဝဲဒၣ်လၢ ပှၤမဲာ်ညါန့ၣ်ဒုး သၢထံဖုပှၢ်မဲာ်ညါန့ၣ် ကိးဝဲဒၣ်လၢမိၢ်ဘၣ်နီၤ. ကိးဝဲဒၣ်လၢဒ်သိး အသ့ၣ်ခိၣ်လီၤမ့ၢ်နီၤ အသရၣ်မုၣ်ယလီၤ. ဒီးအတၢ်လဲၤတုၤဖဲလဲၣ်နီၤ မ့ၢ်နမၤစၢၤသးကသ့ဧါ နဟးဃုစၢၤသးကသ့ဧါ အဝဲပာ်မၤသးဒ်န့ၣ်လီၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ သၢထံဖုပှၢ်က့ၤသးတခီဒီး အဝဲတဲဒၣ်ကိၢ်တဂ့ၤ သးကလူၤစၢၤနၤမၤစၢၤနၤမ့ၢ်နီၤ. သနာ်က့တမံၤလၢဒ်သိး ခီပနံၣ်လၢအဂၤတဖျၢၣ်န့ၣ်မ့ၢ်နီၤ တၢ်မၤလီၢ်လၢအဂၤတဖျၢၣ်န့ၣ် အခိၣ်တဂၤန့ၣ် မ့ၢ်စဲလီၤန့ၢ်နမံၤန့ၣ် မ့ၢ်ကွဲးလီၤန့ၢ် အမံၤတၢ်လၢလဲၤက့ကဘျ့ပူၤမ့ၢ်ဝံၤတဘျီဒုးဒီး တၢ်ကမၤစၢၤနၤဒၣ်ဝဲကိၢ်တဂ့ၤနီၤ. ပှၢ်ဖဲန့ၣ်လီၤဒုးဒီး မ့မ့ၢ်လၢဘၣ်တခီဒုး အဝဲဒုး တဲဝဲဒၣ်က့လီၤ. မ့ၢ်ယဲန့ၣ်တခီဒုးဒီးဂ့ၤလံနီၤ. တၢ်ကလဲၤဝဲဒၣ်လၢတၢ်မၤလီၢ်တဂၤအခိၣ်န့ၣ်သုနီၤ တၢ်ကလဲၤတဲပီၣ်တဲသကိးလီၤနီၤ. ဒီးဖဲန့ၣ်လီၤဒုးဒီး တုၤမ့ၢ်လၢအဝဲထွဲးထီၣ်ဝဲဒၣ်အဆၢကတီၢ်လီၤဒုး မ့မ့ၢ်လၢဒ်သိးအဖိမုၣ်အကစၢ်ဖိမုၣ်ဒါတခီဒီး အဝဲလဲၤနုာ်လီၤဒီး အဝဲတဲဝဲဒၣ်အပၢ်န့ၣ် တဲဒၣ်ပၢ်တဲဝဲ မ့ၢ်နခိၣ်နူာ်မၤတၢ်ဒံးဧါတဲဝဲ နကတူၢ်လိာ်တၢ်တဂၤအံၤဒုး ဒ်သိးဖံဖိဃီဖိအတူၢ်ဖိထၢဖိန့ၣ်ဒုး ကသ့ဧါန့ၣ်နီၤ. ဒီးဖဲန့ၣ်လီၤဒုး အပၢ်န့ၣ် တၢ်တဲဝဲအီၤန့ၣ် တလိၣ်ကိၢ်ဘၣ်, ဘၣ်မနုၤအဃိလဲၣ်န့ၣ် တၢ်ခဲလၢာ်န့ၣ်ဒုး ပၢ်မၤလၢအဘၣ်လၢကတၢၢ်လီၤမ့ၢ်နီၤ. ခဲန့ၣ်ဒုးဒီး ပတၢ်မၤလီၢ်ဒိၣ်လီၤကတၢၢ်တဖျၢၣ်ဒုးဒီး မုၢ်တနံၤန့ၣ်ဒုး ကကဲထီၣ်က့ၤနတၢ်လီၤ. သနာ်က့န့ၣ်ဒုး မ့မ့ၢ်လၢပၢ်တခီဒုး ဒ်သိးကဟံးန့ၢ်လၢပှၤတၢ်မၤလီၢ်အဂုၤအဂၤမ့ၢ်နီၤ. အဃိန့ၣ် တလိၣ်သူၣ်ဆံးသးဆံး လိၣ်ဆိကမိၣ်တၢ်နီတမံၤတဂ့ၤ. ဒ်သိးပၢ်မၤအသိးန့ၣ် မၤပိာ်ထွဲပၢ်ခံ. တဘျီဒုးဒီး ဖဲလီၤဒုး အဖိမုၣ်တဂၤန့ၣ် တတဲဃုာ်လီၤဘၣ်နၤဧၢ. တုၤမ့ၢ်လၢအဖိမုၣ်တဂၤန့ၣ် တတဲဃုာ်ဘၣ်လီၤ အဖိမုၣ်သနာ်က့တၢ်လီၤပာ်ဒိၣ်ဒ်သိးအပၢ်က့လီၤဒီး ဒီးဖဲလီၤဒုး အဖိမုၣ်န့ၣ် နံၤထီၣ်ဝဲဒၣ်ကမှံက့လီၤနီၤ. ဒီးမ့မ့ၢ်လၢဘၣ်တခီဒုး အဝဲလဲၤဃုထံၣ်လိာ်သးဝဲဒၣ်လီၤ သၢထံဖုပှၢ်ဒီးလၢအဝဲတဂၤန့ၣ်သုနီၤ. လဲၤတဘျီဒုးဒီး အဝဲလဲၤတဲပီၣ်တဲသကိးဖဲန့ၣ်ဆၢကတီၢ်န့ၣ် သၢထံဖုပှၢ်တဂၤန့ၣ်ဒုး အတၢ်တဲဝဲအီၤန့ၣ် ခီဖျိနကဲဝဲဒၣ် သၢထံတဂၤန့ၣ် အဒ့ၣ်မုၣ်အဃိန့ၣ်ဒုးဒီး နဘၣ်သးဟဲလံၣ်ဟဲလီယၤဒ်သိးသိးဒီး သၢထံတဂၤန့ၣ် ဟးလံၣ်ဟးလီတၢ်န့ၣ်လီၤဧါသု. တဘျီဒုး ဖဲလီၤဒုးအဘၣ်န့ၣ် အတၢ်တဲဝဲအီၤန့ၣ်နီၤ, ယတမ့ၢ်ပှၤဒ်န့ၣ်တကလုာ်ဘၣ်. သနာ်က့တခီဒုးဒီး ယဃ့နၤတၢ်မၤစၢၤ ဝံသးစူၤမၤစၢၤယၤတထံၣ်မး. တဘျီဒုး ဖဲလီၤဒုးဒီး အဝဲဃ့ကညးဃ့ကညးလီၤဒုးဒီး ဘျီဒုး မ့မ့ၢ်သၢထံဖုပှၢ်န့ၣ်ဒုးဒီး အဝဲတဲဒၣ်န့ၣ် တၢ်တနာ်အီၣ်နၤဘၣ်နီၤ. ဘၣ်မနုၤအဃိလဲၣ် ခီဖျိနကဲသၢထံတဂၤန့ၣ် အဒ့ၣ်မုၣ်အဃိန့ၣ်ဒုး တၢ်ခဲလၢာ်န့ၣ်ဒုး ဒ်သိးနကအိၣ်ဃူဝဲဒၣ် သၢထံလံၣ်သၢထံလီတဂၤန့ၣ် အဃိန့ၣ်ဒုးဒီး တၢ်တတူၢ်လိာ်ဘၣ်မးနီၤ လၢတၢ်တၢ်မၤလီၢ်န့ၣ်. ပှၢ်ဖဲလီၤဒုးဒီး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ်န့ၣ် တၢ်ဝံသးစူၤမးနီၤ, တၢ်ဝံသးစူၤနၤသပှၢ်ကတၢၢ်လီၤ. ဘၣ်မနုၤအဃိလဲၣ် မၤစၢၤသးမးနီၤ, နမ့ၢ်တမၤစၢၤသးဘၣ်န့ၣ်ဒုး ဒ်သိးတၢ်ကီတၢ်ခဲအိၣ်လၢသးဂီၢ်တခါအံၤလီၤ. အဃိန့ၣ်ဒုး ဝံသးစူၤမၤစၢၤသးတထံၣ်မး. ပှၢ်ဖဲလီၤဒုး အဝဲဃ့ကညးဃ့ကညးသၢထံတဂၤန့ၣ်လီၤဒုး သၢထံတဂၤန့ၣ် စဲးလီၤန့ၢ်အီၤက့လီၤ. သနာ်က့သၢထံတဂၤန့ၣ် စဲးလီၤန့ၢ်အီၤ ကွဲးလီၤန့ၢ်အီၤ ဒ်သိးကွဲးလီၤလဲၤမးန့ၣ်သုနီၤ. တဘျီဒုးဒီး အဝဲတဲဒၣ်န့ၣ် တၢ်တမုၢ်လၢ်လၢဒ်သိးတၢ်တၢ်မၤလီၢ်န့ၣ် အကဘၣ်ဆူဘၣ်မးနီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီတၢ်တဲအီၤက့လီၤ. တလိၣ်ကိၢ်ဘၣ်နီၤ, တၢ်မၤလီၢ်ကစူအဂီၢ်န့ၣ် တလိၣ်ဆိကမိၣ်တဂ့ၤ. ဘၣ်မနုၤအဃိလဲၣ် တၢ်ခဲလၢာ်န့ၣ် တၢ်ကမၤစၢၤနၤဒၣ်ဝဲနီၤ. ဒီးဖဲလီၤဒုးဒီး မ့မ့ၢ်သၢထံဖုပှၢ်တဂၤန့ၣ်တခီဒုး အဝဲနာ်အီၣ်ဒီးဝဲဒၣ်ဘၣ်လီၤဒုး အဝဲဆဲးလီၤဝဲဒၣ်အမံၤန့ၣ်နီၤ. ဆဲးလီၤအမံၤလီၤဒုး မ့မ့ၢ်လၢဘၣ်လီၤဒုး တၢ်တသီခံသီလီၤဒုး အဝဲဟဲက့ၤကၠီဝဲဒၣ်လၢအမံၤဘှီန့ၣ် ဟဲက့ၤကိးဝဲဒၣ်မုၢ်မး ဝ့ပၢ်တဲဝဲ. ဒီးဖဲလီၤဒုး မ့မ့ၢ်လၢအပၢ်တခီဒုးဒီး တၢ်ကွၢ်လီၤ တဲဝဲဒၣ် ဘၣ်မနုၤလဲၣ်နီၤ. အံၤ တဲဝဲဒၣ် တၢ်လၢနလိၣ်ဘၣ်န့ၣ်ဒုး တၢ်မၤလၢပှဲၤနၤလံ. သနာ်က့တခီဒုးဒီး နၤသနာ်က့န့ၣ်ဒုး နကဘၣ်တူၢ်လိာ်ယၤလၢ ယမ့ၢ်နဒ့ၣ်မုၣ်နီၤ. တကးဒံးဘၣ်န့ၣ်ဒုး ဒ်ယဃ့နၤတၢ်မၤစၢၤ ယသရၣ်မုၣ်လီၤမၢ် ယသၢထံမုၣ်လီၤမၢ်အဃိန့ၣ်ဒုးဒီး နကဘၣ်မၤစၢၤယၤမးနီၤ. တဲဝဲဒၣ် ကိၢ်တဂ့ၤနီၤ တၢ်ကမၤစၢၤနၤဒၣ်ဝဲ. သနာ်က့တခီဒုးဒီး အသးဝံၤန့ၣ်ဒုး တၢ်က့ၣ်အိၣ်ပှဲၤပှဲၤက့လီၤ သၢထံဖုပှၢ်န့ၣ်ဒုး. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢဒ်သိးတၢ်တဲတၢ်ပိၢ်န့ၣ်ဒုး ဘၣ်န့ၣ်ဒုးဒီး အဝဲဟဲက့ၤနဲၣ်ပၠးန့ၢ်အဝဲလံာ်တဘ့ၣ်န့ၣ်ဒုးနီၤ လံာ်မၤသကိးတဘ့ၣ်န့ၣ်. ဒီးဟဲက့ၤနဲၣ်ပၠးနဲၣ်ဝဲလံာ်မၤသကိးတဘ့ၣ်န့ၣ်ဘျီဒီး ပှၤမ့မ့ၢ်လၢအပၢ်တခီဒီး အမံၤပှၢ်တခီ သူၣ်ခုသးခုန့ၣ် ကွၢ်လီၤဝဲဒၣ်လံာ်တဘ့ၣ်န့ၣ် သူၣ်ခုသးခုန့ၣ်နီၤ. ဒီးဖဲလီၤဒုးဒီး အဝဲဒီး သူၣ်ခုသးခုဒီး ပှၤတယူၤအဘိကသ့အီၤနၤဧၢ. ဒီးဖဲန့ၣ်လီၤ အဝဲတဲဒၣ် ဘၣ်န့ၣ်နီၤ အဝဲတဲဒၣ် ဂ့ၤလံတဘျီညါန့ၣ် သးမၤနၤလၢဒ်သိးသးဒဲမုၣ်နီၤမၢ်နီၤ, နမ့ၢ်ပှၤလၢအဖျဲး နမ့ၢ်ပှၤလၢအခိၣ်နူာ်ဂ့ၤတဂၤလီၤ. ဘၣ်မနုၤအဃိလဲၣ် သၢထံတဂၤန့ၣ် သးဃ့မၤသကိးလီၤဘျီဘျီနီၤ, ကမၤသကိးတၢ်န့ၣ် သနာ်က့တန့ၢ်နီတဘျီဘျီဘၣ်နီၤ. သနာ်က့တုၤမ့ၢ်လၢနလဲၤဃ့မၤသကိးန့ၣ်ဒုး နမၤသကိးဝဲဒၣ်ညီညီအဃိန့ၣ် သးစံးဘျုးစံးဖှိၣ်နၤဒိၣ်မးလီၤ. အဃိန့ၣ်ဒုးဒီး သးပာ်ပနီၣ်နၤလၢသးဒဲမုၣ်နီၤမၢ်နီၤ. ပှၤဖဲလီၤဒုးဒီး တုၤမ့ၢ်လၢအဝဲပာ်ပနီၣ်ဝဲဒၣ်ဒဲမုၣ်လီၤဒုး ဖဲလီၤဒုး မ့မ့ၢ်လၢ ဒ်သိးဘၣ်မိၢ်တခီဒုးဒီး အဝဲပာ်ခူသူၣ်ဝဲဒၣ်လီၤ. ပာ်ခူသူၣ်လီၤဒုးဒီး ဖဲလီၤဒုးတၢ်တဘျီန့ၣ်ဒုး အဝဲက့ၤပာ်က့ၤဝဲဒၣ်လၢ အကစၢ်ဟံၣ်ဖီလာ်တၢ်ခူသူၣ်အခါအိၣ်တဖျၢၣ်ယဲနီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒုးဒီး အဝဲဒုးဟးဃုဝဲဒၣ်အမိၢ်န့ၣ်နီၤ. ဃုဝဲဒၣ်အမိၢ်ဒီးဃုဝဲတၢ်လီၢ်ဝးလံတဘျီဒုး ဒီးမၢဝဲဒၣ်သၢထံဖုပှၢ်မံၤပှၢ်မၤစၢၤ ဒီးသၢထံဖုပှၢ်မံၤပှၢ်တမၤစၢၤ လၢအမဲာ်ညါတခီဒုး ပှၤတဲပှၤကမၤစၢၤအီၤနီၤ. သနာ်က့တခီဒီးအလီၢ်ခံန့ၣ်ဒုး မတဂၤမးတမၤစၢၤဘၣ်. အကစၢ်ကစၢ်ဘၣ်ဃုလီၤနီၤ. သနာ်က့တခီဒုးဒီး အဝဲမ့ၢ်အိၣ်ဘၣ်လၢပှၤဟံၣ်ပူၤန့ၣ်ဘၣ်လီၤ. အဝဲဃုဝဲမုာ်လီၤနီၤ. ဒီးဖဲလီၤဒုးဒီး အဝဲဟးဃုဝဲဒၣ်န့ၣ် ဟးဃုဟးလူၤဆဲးကျိးလီၤ အတမိၢ်သကိးန့ၣ် ဟးဃုဝဲဒၣ်အမိၢ်န့ၣ်နီၤ. ဟးဃုဟးဃုလီၤဒုးဒီး တၢ်တနံၤန့ၣ်ဒုး ပှၤအဝဲလဲၤဟးဝဲဒၣ်လီၤ ဒ်သိးအကၠီန့ၣ်သုနီၤ လဲၤဟးဝဲဒၣ်လီၤထးလၢတၢ်ချၢလီၤဒုး ဖဲန့ၣ်ဆၢကတီၢ်လီၤဒုးဒီး အဝဲဟဲက့ၤဝဲဒၣ်န့ၣ် ဟဲက့ၤလီၤဒုးဒီး အဝဲဟဲက့ၤလၢထးမဲာ်ညါ ထးဟဲက့ၤဒီးလၢအလီၢ်ခံဒီးနၤ. ဒီးဖဲန့ၣ်ဆၢကတီၢ်လီၤဒုး ပှၤကိးကလုၢ်သီၣ်တဂၤနၤဧၢ, ပှၤကိးကလုၢ်သီၣ်တဂၤလီၤဒုးဒီး အဝဲကနၣ်လီၤဃာ်လၢဖိသၣ်ခွါလီၢ်လံနီၤ. ကွၢ်လီၤဝဲဒုးတထံၣ်ဝဲပှၤညီနီတဂၤဂၤဘၣ်. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢထးတခီဒီး အတၢ်ဟဲက့ၤလူၤပိာ်ထွဲအခ့အချၢဒီး ဟဲက့ၤလူၤပိာ်ထွဲအခ့အချၢဒီး အတၢ်တဲဝဲအီၤန့ၣ် ဘၣ်ဧၢ နကွၢ်မနုၤလဲၣ်နီၤ. တဲဝဲဒၣ်သးနၢ်ဟူဒ်သိး သးကၠီကလုၢ်လီၤမၢ်နီၤ, သးကၠီလၢဒ်သိးအတၢ်ပိာ်ခွါတဂၤန့ၣ် အကလုၢ်လီၤ, အတၢ်ဟဲကိးသးမၢ်. ဒီးဖဲလီၤဒုးဒီး မ့မ့ၢ်လၢ ထးတခီဒီးအတၢ်တဲဝဲအီၤန့ၣ် နနၢ်ယီၢ်လီၤနီၤ, တလိၣ်ဆိကမိၣ်တဂ့ၤ, က့ၤထီၣ်လၢဟံၣ်ပူၤန့ၣ်. ဒီးဖဲလီၤဒုးဒီးအဝဲက့ၤထီၣ်ဝဲန့ၣ်, က့ၤထီၣ်လီၤဒုးဒီး ပှၤမ့ၢ်ထံၣ်လိာ်သးလီၤ ပှၤဟံၣ်ဖိဃီဖိတဒူၣ်န့ၣ်ဘၣ်လီၤ, ပှၤဟံၣ်ဖိဃီဖိတဒူၣ်န့ၣ် ဝီစံၣ်လီၤထီဘိနီၤ, သနာ်က့အဝဲတကနၣ်ဃုာ်ဘၣ်. ဘျီပှၤမၢအီၤနီၤ, ပှၤမၢဖီအီၣ်တ့ၤအီၣ်ဒၣ် သနာ်က့အဝဲဖီအီၣ်တ့ၤအီၣ်လီၤ, အဝဲမၤဝဲလီၤ. တကးဒံးဘၣ်န့ၣ်ဒုးဒီး မ့မ့ၢ်လၢ သၢထံမုၢ်ဘှၢ်န့ၣ်ဒုး အဝဲမ့ၢ်အီၣ်သ့ၣ်မ့ၢ်မူန့ၣ်ဒုး အဝဲဒုး ဒ်သိးကွၢ်ဝဲဒၣ်အဝၤသ့ၣ်တမုာ်လီၤဘၣ်မၢ်နီၤ, ကွၢ်အဝၤဒီးတမုာ်လီၤဘၣ်, ကွၢ်ဝဲဒၣ် ဒ်သိးတၢ်ပိာ်မုၣ်တဂၤန့ၣ်အီၤဒီးတမုာ်လီၤဘၣ်နီၤ, ကွၢ်ဝဲဒၣ်ဘၣ်အီၤဒီးတမုာ်လီၤဘၣ်, အဝဲဝီစံၣ်ဒီးဝဲဒၣ်လၢသ့ၣ်ခိၣ်မ့ၢ်ခိၣ်လၢာ်ကၠီနီၤ. ပှၤမ့မ့ၢ်လၢအဝၤတခီဒီး အတၢ်တဲဝဲန့ၣ် နပျုၢ်န့ၣ်နီၤ, နအီၣ်သ့ၣ်န့ၣ်, နအီၣ်သ့ၣ်နပျုၢ်အဃိန့ၣ် နဟးဝီစံၣ်လီၤကြီတၢ်န့ၣ်, အဃိန့ၣ်နၤန့ၣ် နခိၣ်နူာ်တပံတကၠီလီၤဘၣ်, အဝၤတဲအီၤမျိုးမျိုးကလုာ်လုာ်လီၤနီၤ. သနာ်က့န့ၣ်ဒုး တပာ်ဝဲဒၣ်နီတမံၤမံၤဘၣ်. ဘၣ်မနုၤအဃိလဲၣ်န့ၣ် အဝဲသးဆါဝဲဒၣ်အဝၤက့နီၤ. ဘၣ်မနုၤလၢအဝဲသးဆါဝဲဒၣ်အဝၤလဲၣ်န့ၣ် အဝၤန့ၣ်ဒုး အဝဲသ့ၣ်ညါထီၣ်ဝဲဒၣ်အဂ့ၢ်တကဲးကဲးလၢ အဝဲမ့ၢ်ပှၤလၢအလ့ၣ်အီၣ်လီတၢ်လီၤ. သနာ်က့တခီဒုးဒီး တတဲဖျါဝဲဘၣ်နီၤ. ဒီးမ့ၢ်အီသံးမ့ၢ်မူၤလီၤဒုး အဝဲတဲဝဲဒၣ်အဝၤန့ၣ်နီၤ, တဲဒၣ်နၤန့ၣ် မ့ၢ်ပှၤလၢအလ့ၣ်အီၣ်လီတၢ်, အဝၤဒုးလူၤပ့ၤထးခိၣ်တပှၢ်လီၤနီၤ. သနာ်က့တခီတန့ၢ်ဘၣ်. ဒီးခံဘျီဒုးဒီး အဝဲမ့ၢ်မူၤလီၤဒုး အဝၤန့ၣ် အဝၤဒီး အမံၤဘှၢ်န့ၣ် အတၢ်တဲဝဲအီၤန့ၣ်နီၤ, လၢခံန့ၣ် နမ့ၢ်အီသံးအီမ့ၤန့ၣ်ဒုးဒီး နတလိၣ်ဟးတဲကြီဘၣ်, နမ့ၢ်ဟးတဲကြီဒီး ကဝီၤစံၣ်လီၤက့ၤနၤလၢဟံၣ်ပူၤ အဝဲတပျံၤတၢ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲတဲတၢ်မ့ၢ်တၢ်တီလီၤ. အဝဲတဲဒၣ် ယတဲတၢ်မ့ၢ်တၢ်တီလီၤ ပှၤကနၣ်တမုာ်ဘၣ်. သနာ်က့န့ၣ်ဒုးဒီး သးမ့ၢ်ဘၣ်စံၣ်လီၤဒီး သးတကိၢ်ဘၣ်နီၤ. ဒီးဖဲလီၤဒုးဒီး မ့မ့ၢ်အဝၤန့ၣ် သးပှံၢ်ထီၣ်လဲၤကိးက့လီၤ. အဝၤသးပှံၢ်ထီၣ်တပှၢ်တၢၢ်န့ၣ် အဝၤတဲဝဲအီၤန့ၣ်နီၤ, တၢ်လၢဟံၣ်တဖျၢၣ်အပူၤန့ၣ် တၢ်တအဲၣ်ဒိးဟဲက့ၤအိၣ်ဘၣ်, တၢ်မ့ၢ်ဟဲက့ၤထီၣ်န့ၣ် လီၤဃာ်ဒ်သိးလၢ တၢ်အ့ၣ်လိာ်ဆိးက့ၤသ့ၣ်တဖၣ်န့ၣ် ပှဲၤဟံၣ်ပူၤပံမးနီၤ. အဃိန့ၣ်ဒုး သးဘၣ်သးအိၣ်ကစုဒုကစၢ်ဒၣ်ဒဲးကျီကျါလီၤ. ဒီးဖဲလီၤဒုး အဝဲသးပှံၢ်ထီၣ်ဝဲဒၣ်အဝၤန့ၣ် တဲ လဲၤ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 အိၣ်တဲဝဲ, လဲၤအိၣ်ကစုကစၢ်ဒၣ်န့ၣ်တဲဝဲ, တလိၣ်ဟဲက့ၤနီၣ်ဆိလၢသးအိၣ်ဘၣ်တဲ, နဟးအဲၣ်ဘၢဘၣ်သးနီၤ. ပှၢ်အဝဲတဲဝဲဒၣ်အဝၤဒုး မျိုးမျိုးလီၤ. လၢန့ၣ်အီၤဒုး အဝၤဒုး တၢ်လီၤပာ်ဒိၣ်ဒီး အဝဲဒုးကူၣ်အီၣ်တရံးအီၣ်ဝဲဆၣ်မျိုးမျိုးကလုာ်လုာ်န့ၣ်နီၤ. ကူၣ်တရံးအီၣ်ဝဲဆၣ်မျိုးမျိုးကလုာ်လုာ်အဃိန့ၣ်ဒုး ဖဲလီၤဒုး မ့ၢ်ဘၣ်လံဒီးလံလီၤ, မ့ၢ်ဘၣ်လီဒီးလီလီၤတၢ်န့ၣ်ဒုး, ဒီးဖဲန့ၣ်ဆၢကတီၢ်လီၤဒုး မ့မ့ၢ်လၢ ဘၣ်တခီဒုးဒီး အဝဲဒုးဟးဃုဝဲဒၣ်အမိၢ်န့ၣ်နီၤ. အဝဲဒုးအတၢ်ဂ့ၢ်ကီဝဲတမံၤလၢအဝဲဟးဃုဝဲဒၣ်အမိၢ်န့ၣ် လီၤ အတၢ်ပိာ်ခွါကဲဒၣ် အကၠီထးန့ၣ်နီၤ, ဟးဃုဝဲဒၣ်လီၤကၠီထးန့ၣ်နီၤ, မုၢ်ဂီၤဂီၤဒီးဟးဃုဝဲဒၣ်နီၤ. ပှၢ်တဘျီဒုဒီး ဖဲလီၤဒုဒီး တၢ်ဝဲဟးဃုဝဲတၢ်ဆါဟံၣ်အီၤဒီး တဘျီဒုဝးလၢာ်ကၠီလံနီၤ. တၢ်ဆါဟံၣ်ဝးလၢာ်ကၠီလံအဃိန့ၣ်ဒုဒီး တထံၣ်လီၤဝဲဘၣ်နီၤ, တထံၣ်လီၤဘၣ်တဘျီဒုဒီး အဝဲသ့ၣ်ညါဝဲဒၣ်လံ. အမိၢ်န့ၣ်ဒုဒီး ဘၣ်သ့ၣ်ဒုပှၤကဟဲက့ၤပာ်ဝဲဖဲ အသ့ၣ်အိၣ်ဟံၣ်တဖျၢၣ်လီၤ, ကဘၣ်အိၣ်ဝဲဒၣ်လီၤ ဟံၣ်ခါအခိသူၣ်ဒုကဘၣ်အိၣ်ဝဲတဖျၢၣ်ဖျၢၣ်နီၤ. ဒီးဖဲနီၤဒုဒီး အဝဲဆိကမိၣ်ဝဲအသိးန့ၣ်ဒု အတၢ်ဘၣ်န့ၢ်အီၤက့လီၤနီၤ. သနာ်က့တခီဒု တၢ်လၢသထံဖုပှၢ်တဂၤဒု အဟံၣ်ခါလၢအခိသူၣ်တဖျၢၣ်န့ၣ်ဒု ဒ်သိး ပှၤလဲၤနုာ်တဘၣ်ဘၣ်မးနီၤ. ဘၣ်မနုၤအဃိလဲၣ်န့ၣ် အသီခွဲးန့ၣ်ဒု အိၣ်ပာ်ဝဲဒၣ်လၢအအိၣ် special လီၤ. အဃိန့ၣ် ပှၤကလဲၤနုာ်ညီညီဒီး ပှၤလဲၤနုာ်တသ့ဘၣ်နီၤ. ပှၤကလဲၤနုာ် ဒ်သိး လဲၤနုာ်ပျဲးထွဲအီၤပျဲးဒု ပှၤလဲၤနုာ်တသ့နီတဂၤဘၣ်. အဒံၣ်အဖိဒၣ်လဲာ်န့ၣ်ဒုဒီး ဒ်သိး အတၢ်တဒုနုာ်ဝဲဘၣ်မးနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အမ့မ့ၢ်လၢဘၣ်တခီဒီး အဝဲဟးဃုဝဲဒၣ်ကျဲန့ၣ် မုၢ်ဟါဟါဒီး ပကွၢ်ဒၣ်ပှၤမံမံန့ၣ် အဝဲဟးဃုဝဲဒၣ် မ့ၢ်ခါပိာ်အိၣ်တဖျၢၣ်ဖျၢၣ်နီၤ. တကးဒံးဘၣ်န့ၣ်ဒုဒီး တုၤမ့ၢ်လၢ အဝဲဟးဃုဟးဃုန့ၣ် ပှၤမ့ၢ်ထံၣ်ထွဲခံဒီး အဝဲတဲဝဲဒၣ်လၢအဟးဃုမၤဝဲဒၣ် ဒ်သိးမၤကဆံးမၤကစီတၢ်မုၢ်နၤတၢ်ခံးသ့ၣ်မနုၤ အဝဲတဲဘျဲးကဒံဘျဲးကဒါဝဲနီၤ. ပှၢ်ဖဲန့ၣ်ဒုဒီး တၢ်န့ၣ်ဒု အဘျီအဘျီမ့မ့ၢ်လၢဖံသးပှၢ်လၢ ကဲဒၣ် သထံဖုပှၢ်အမိၢ်တဂၤန့ၣ်သုနီၤ အဝဲထံၣ်ဝဲဒၣ်လၢ ဘၣ်န့ၣ်ဒု ဒ်သိးအတၢ်တယိတတီဘၣ်အီၤဘၣ်လၢဖၢခိၣ်န့ၣ်ဒု တဘျီဒုဒီး ဖဲလီၤအဝဲတဲဒၣ်ဖိခွါန့ၣ် တဲဒၣ်ဖိခွါတဲဝဲ တၢ်လၢ နဒ့မုၣ်တဂၤ နတူၢ်လိာ်အီၤလၢဟံၣ်ပူၤတဂၤဒု နဖၢခိၣ်တယိတတီဘၣ်နီၤ ကဟးဃုဝဲတၢ်တမံၤမံၤလီၤ. ဘၣ်မနုၤအဃိလဲၣ် သးဂဲၤထီၣ်မုၢ်နၤတၢ်ခံးသ့ၣ်မနုၤန့ၣ်ဒု သးထံၣ်အီၤလီၤနီၤ. အဃိန့ၣ်ဒုဒီး သးတနာ်အီၤဘၣ်. ဒီးဖဲလီၤဒုဒီး အမ့မ့ၢ်လၢအဖိခွါတခီဒီး တၢ်တဲဝဲန့ၣ် နတလိၣ်ဆိကမိၣ်တဂ့ၤမးနီၤ. ဘၣ်မနုၤအဃိလဲၣ်န့ၣ် သးတၢ်ဂ့ၢ်န့ၣ် သးကစၢ်စ့သ့လီၤတဲဝဲ. ဒီးဖဲလီၤဒုဒီး အမိၢ်သနာ်က့တတဲအါတဲစှၤလီၤက့ဘၣ် အမိၢ်ညါက့ဒီးအိၣ်ဒီးဃဲးယံလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢဘၣ်တခီဒု အဝဲဒုကွၢ်ဒၣ်လၢပှၤမ့ၢ်ဟးတၢ်ချၢသ့ၣ်မနုၤဒု ဟးဃု ဒ်သိးဟးဃုခွဲးဃုကၠိဃုစဲးဝဲဒၣ်န့ၣ် ဃုကၠိဃုစဲးလီၤဒုဒီး ဖဲလီၤဒုဒီး အဝဲတထံၣ်ဘၣ်နီၤ. ဒီးတၢ်တဘျီန့ၣ်ဒုဒီး ဖဲလီၤဒု အဝဲတဲဝဲဒၣ်ထးန့ၣ်နီၤ. အဝဲတဲဒၣ်ထးတဲဝဲ အံၤဒုဒီးသးကက့ၤဝဲဒၣ်လၢ ဒ်သိးသးနီတဂၤအိၣ်မးနီၤ သးအဲၣ်ဒိးဃ့ဝဲဒၣ်တၢ်မၤစၢၤတခါ. ဒီးဖဲလီၤဒုဒီး အဝဲက့ၤဝဲဒၣ်န့ၣ် ဒီးအဝဲက့ၤဝဲဒၣ်လၢကျဲဆၢကတီၢ်နီၤ အဝဲထံၣ်ဝဲဒၣ်လၢအဖိသၣ်ခွါလီၢ်လံၤန့ၣ် အဖိသၣ်ခွါလီၢ်လံၤလၢညါခါန့ၣ် ပှၤဆဲးအီၤဝဲ အတၢ်လၢအမဲာ်ညါတတီနီၤ အဝဲဆိကမိၣ်ဝဲဒၣ်လၢအသံန့ၣ် သနာ်က့တခီဒီးခီဖျိလၢ ဒ်သိး ဒါန့ၣ်မးနီၤ သထံဖုပှၢ်အဖိမုၣ်န့ၣ် ခီဖျိလၢအဝဲအဲၣ်ဘၣ်ဝဲဒၣ် ဘၣ်ဖိသၣ်ခွါအဃိန့ၣ်ဒုဒီး ဖဲလီၤဒုဒီး အဝဲကူၣ်ဆါယါဘျါဝဲလၢပှၤတသ့ၣ်ညါဘၣ် သနာ်က့အဝဲလံၣ်အီၣ်လီဝဲဒၣ်လၢ ဒ်သိးတၢ်ပိာ်ခွါန့ၣ်အသံမးနီၤ. ဒီးဖဲလီၤဒုဒီး အဝဲထံၣ်ဝဲတဘျီဃီလီၤဒု အဝဲဖုးဘၣ်သးက့လီၤနီၤ. အဝဲဖုးဘၣ်သးလီၤဒုဒီး မ့မ့ၢ်လၢတၢ်ပိာ်ခွါတဂၤန့ၣ်တခီဒီး အတၢ်ကိးဝဲအီၤန့ၣ်နီၤ တၢ်ကိးဘၣ်သးလီၤမးနီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီး အတၢ်ကွၢ်ဝဲဒၣ် အတၢ်ကိးဝဲဒၣ်န့ၣ် ကၠီတဲဝဲ တမ့ၢ်ဘၣ်တဲဝဲ နသံလံမ့ၢ်ယါနီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် ယတသံဘၣ်နီၤ ခီဖျိလၢဒါန့ၣ် အဝဲလံၣ်အီၣ်ဝဲဒၣ်လၢသးသံအဃိန့ၣ် ပှၢ်တဘျီဃီန့ၣ်ဒုဒီး မ့မ့ၢ်လၢဘၣ်န့ၣ်ဒုဒီး အဝဲဒု သိၣ်ပှံဒီးသးပှံဒီးဃုလီၤဒါလၢကၠီတဘျီန့ၣ်ဒု ဘၣ်မနုၤအဃိလဲၣ်န့ၣ် ကဲဒၣ်ပှၤဟံၣ်ဖိဃီဖိတဒူၣ်ဒု မ့ၢ်ပှၤလၢအလံၣ်အီၣ်လီအီၣ်တၢ်နီၤ မ့ၢ်ပှၤလၢတမၤယိအီၣ်တီဘၣ်အဃိန့ၣ်ဒီး အဝဲသးဆါဂ့ၤဝဲယလီၤနၤဧၢတဘျီန့ၣ်ဒု ဒီးဖဲလီၤဒုဒီး အဝဲကွၢ်ဝဲဒၣ် အတၢ်ပိာ်ခွါမဲာ်န့ၣ် တဲဝဲဒၣ်နီၤ အံၤဒုဒီး ခီဖျိနဟဲက့ၤကဒါလံအဃိမးနီၤ သးစံးဘျုးစံးဖှိၣ်နၤ. ဒီးဖဲလီၤဒုဒီး မ့မ့ၢ်အတၢ်ပိာ်ခွါတဂၤန့ၣ်တခီဒီး အဝဲတဲဝဲဒၣ်န့ၣ်နီၤ ဒီးသးနၢ်ဟူလၢဒ်သိးနဖျီသးလီၤထးလံမ့ၢ်ယါ တဲဝဲဒၣ် ခီဖျိလၢဒ်သိးသးဟးဃုသးမိၢ်အဃိန့ၣ်ဒု သးဘၣ်ဃုထီၣ်ကျဲမျိုးမျိုးကလုာ်လုာ်အဃိန့ၣ်ဒီး တဘျီဒုဒီး သးကဘၣ်မၤဒ်န့ၣ်လီၤမးနီၤ. အဃိန့ၣ်ဒုဒီး ခဲအံၤဒုဒီး သးဟးဃုသးမိၢ်ဖၢမုၢ်လီၤ. ဒီးမ့ၢ်သ့န့ၣ်ဒု နဟဲက့ၤကဒါယလံအဃိန့ၣ်ဒုဒီး တသ့ဘၣ်သ့နမၤစၢၤသးမ့ၢ်သ့ဒီးနမၤယၤနီၤ. ဒီးဖဲလီၤဒုဒီး မ့မ့ၢ်လၢ အတၢ်ပိာ်ခွါလီၢ်လံၤတခီဒီး အဝဲတဲဝဲဒၣ်န့ၣ် တလိၣ်ကိၢ်ဘၣ်နီၤ သးဟဲက့ၤလံအဃိန့ၣ်ဒု သးဂၢၢ်ကျၢၤစၢၤဃုစၢၤနၤဒၣ်ဝဲ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ ဘၣ်တခီဒုဒီး အဝဲဒု သ့ၣ်ခံဂၤနီၤ လဲၤဆ့ၣ်နီၤတဲသကိးတၢ်န့ၣ် လဲၤဆ့ၣ်နီၤတဲသကိးတၢ်ဝံၤဘျီဒုဒီး မ့မ့ၢ်လၢ တၢ်တဲအပိၢ်န့ၣ် ဘၣ်န့ၣ်သုနီၤ ဘၣ်န့ၣ်ဒု အဝဲတဲဝဲဒၣ် အတၢ်ပိာ်ခွါလီၢ်လံၤန့ၣ် တဲဒၣ်အံၤဒုဒီး သးဝဲဒၣ်ဒု သးကဘၣ်က့ၤအိၣ်ဖဲပှၤဟံၣ်တဖျၢၣ်မးနီၤ ဒ်သိးသးကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤန့ၣ် မ့မ့ၢ်လၢ တၢ်ပိာ်ခွါလီၢ်လံၤတခီဒီး အဝဲတဲဒၣ်မးနီၤ မ့ၢ်သ့န့ၣ်ဒု စံၣ်လီၤက့ၤလၢပှၤဟံၣ်တဖျၢၣ်န့ၣ် ပှၤဟံၣ်တဖျၢၣ်န့ၣ် အၢသီဒိၣ်မး ဘၣ်မနုၤလဲၣ် 30 ဟံၣ်တဖျၢၣ် 30 ဟံၣ်လၢအဘၣ်အၢဘၣ်သီလီၤ. အဃိန့ၣ်ဒုဒီး ယတအဲၣ်ဒိးမၢနအိၣ်ဘၣ်မးနီၤ. မ့မ့ၢ်လၢဘၣ်တခီတၢ်တဲဝဲန့ၣ် တလိၣ်တဲယါန့ၣ်ဘၣ်နီၤ. ဘၣ်မနုၤအဃိလဲၣ် တၢ်ခဲလၢာ်န့ၣ် အရ့တဒိၣ်သးဂီၢ်ဘၣ်, အရ့ဒိၣ်လၢသးမိၢ်သးဃုသးမိၢ်လီၤ. အဃိန့ၣ် သးဃုသးမိၢ်မ့ၢ်ဘၣ်န့ၣ်ဒုး ဟံၣ်တဖျၢၣ်န့ၣ် ပူၤသးစံၣ်လီၤလၢအချ့လီၤမးနီၤ. အဃိန့ၣ်ဒုးဒီး ခဲအံၤဒုးဒီး သးတစံၣ်လီၤဒံးဘၣ်. မ့မ့ၢ်တၢ်ပိာ်ခွါတဂၤန့ၣ် အတၢ်ပိာ်ခွါလီၢ်လံၤတခီဒီး အဝဲမၢဝဲဒၣ်ဖိသၣ်မုၣ်စံၣ်လီၤက့ၤန့ၣ်နီၤ. ဖိသၣ်မုၣ်အီၤဒုးတစံၣ်လီၤဘၣ်ဒီး လၢန့ၣ်အီၤဒုး အဝဲဒုးပာ်ဆ့ၣ်လီၤသးလၢအဝဲဖျီသးလီၤထးယံၤဒီး အဝဲကဘၣ်အိၣ်ဝဲဖဲပှၤဟံၣ်န့ၣ် ခးဃုအမိၢ်ဒီးနီၤ. ဒီးဖဲန့ၣ်ဒုးဒီး မ့မ့ၢ်လၢအဝဲသ့ၣ်ခံဂၤန့ၣ် တဲဒၣ်န့ၣ်ဒုး ဒ်သိးတဲလီၤပလိာ်ဒိၣ်ဒိၣ်လီၤဘၣ်. တဘျီဒီး ဖဲန့ၣ်ဒုး အဝဲတဲဒၣ်ဝံၤလီၤဒီး မ့မ့ၢ်လၢ ဘၣ်တခီဒီး အဝဲဟဲက့ၤဝဲဒၣ်န့ၣ် ဟဲက့ၤဝဲဒၣ်လီၤဒုး အဝဲထံၣ်ဝဲဒၣ်လၢဒါန့ၣ်သုနီၤ. ထံၣ်ဝဲဒါဟဲက့ၤလီၤဒုးဒီး ဖဲလီၤဒုး အဝဲကွၢ်ဝဲဒၣ်ဒါန့ၣ် အဝဲတဲဒၣ်ဒါတဲဝဲ နၤန့ၣ်မ့ၢ်ပှၤလၢလံၣ်အီၣ်လီတၢ်မးနီၤ. ဘၣ်မနုၤအဃိလဲၣ်န့ၣ် တၢ်ဖိသၣ်ခွါလီၢ်လံၤန့ၣ်ဒုး ဒ်သိးတသံဘၣ် နတဲန့ၢ်ဆူၣ်လၢအသံမးနီၤ. ခဲအံၤဒုးဒီး အဝဲဟဲက့ၤထံၣ်လိာ်သးဒီးသးလီၤမးနီၤ. ပှၤဖဲလီၤဒုးဒီး မ့မ့ၢ်လၢဒါတခီဒုးဒီး အဝဲဒုး ပှ့ၤလီၤဒၣ်ယဲလီၤနၤ. အဝဲတဲခီဖျိသးအဃိန့ၣ် အတၢ်တမူနီၤမးနီၤ. မ့တမ့ၢ်သးအဃိဘၣ်န့ၣ်ဒုး ဟီၣ်ခိၣ်ချၢန့ၣ်တထံၣ်လီၤယဲဘၣ်. ပှၤတဘျီဒုးဒီး ဖဲလီၤဒုး အဝဲသ့ၣ်တဲအါလိာ်သးနးဖျၢၣ်ယၤဖျၢၣ်လီၤဒုး မ့မ့ၢ်လၢထးန့ၣ်ဒုးဒီး အဝဲနၢ်ဟူဒီးတၢ်ဂ့ၢ်ဒ်န့ၣ်တစဲးလီၤဒုး အဝဲက့ၤထီၣ်ကွဲဝဲဒၣ်ဘၣ်န့ၣ် က့ၤထီၣ်ကွဲဒၣ်လီၤဒုး ဖဲလီၤဒုး အဝဲက့ၤတဲဝဲဒၣ်ဘၣ်န့ၣ်နီၤ. တဲဒၣ်ဘၣ်မနုၤဃိလဲၣ်တဲဝဲ. ဒီးဖဲလီၤဒုးဒီး မ့မ့ၢ်လၢ ဒ်သိးဘၣ်တခီတၢ်တဲဝဲအီၤန့ၣ် သးကတဲနၤမးနီၤ. ဘၣ်မနုၤအဃိလဲၣ်န့ၣ် သးလဲၤမုၢ်ကၢအုဒီး သးထံၣ်ဝဲဒၣ်လၢ ဒ်သိး သးကၠီမးနီၤ သးဖိသၣ်ခွါလီၢ်လံၤတဲဝဲ. အဃိန့ၣ်တခီဒုးဒီး သးထံၣ်ဒီးသးတဲအိၣ်သကိးတၢ်လီၤ ခီဖျိလၢဒါအဃိန့ၣ်မးနီၤ. အဝဲဒါန့ၣ် လံၣ်အီၣ်လီတၢ် ဒါတဲလၢအတၢ်သံမး. ဒီးဖဲလီၤဒုးဒီး မ့မ့ၢ်လၢ ဒ်သိးအကၠီထးတခီဒီး အဝဲတဲဝဲဒၣ်န့ၣ် တဲဝဲဒၣ် မ့ၢ်ကဲန့ၣ်ဒုးဂ့ၤလံမးနီၤ. အဝဲဒုးမ့ၢ်ဟဲက့ၤဒ်သိး အတမူထီၣ်ဟဲက့ၤယါဒုး အဝဲဟဲက့ၤကဒါလံအဃိန့ၣ်ဒုးဒီး ပသၢဂၤဒုးဒီး ဒ်သိး ပကဆၢထၢၣ်ဒ်သိးသိးလီၤ ပကမၤစၢၤလိာ်သးနီၤ. တၢ်ခဲလၢာ်န့ၣ်ဒုးဒီး တဂၤလၢအလီၢ်အလီၢ်န့ၣ်ဒုး ပကက့ၤအိၣ်ဘၣ်ဒၣ်ဃီ အဃိန့ၣ် တလိၣ်သူၣ်ကိၢ်သးဂီၤဘၣ်နီၤ. မ့မ့ၢ်လၢထးတခီန့ၣ်ဒီး အဝဲဆိကမိၣ်တၢ်လၢအဂ့ၤလဲၤလဲၤလီၤ တဒ်သိးအပုၢ်အဝဲၢ်အမိၢ်အပၢ်နီတဂၤဂၤဘၣ်နီၤ. အဝဲမ့ၢ်ပှၤလၢအသူၣ်လိာ်အသးဘျၢလီၤ မ့ၢ်ပှၤလၢအအဲၣ်ဝဲဒၣ်ဘၣ်တဂၤက့လီၤနီၤ. သနာ်က့ဘၣ်တခီဒုးဒီး တုၤမ့ၢ်လၢထဲထဲလီၤဒုး အဝဲသ့ၣ်ညါထီၣ်ဝဲဒၣ် ထးန့ၣ် အတၢ်အဲၣ်ထီၣ်တစဲးစဲးလံ သ့ၣ်ညါဝဲဒၣ်ထးတၢ်အဲၣ်တစဲးစဲးအဃိန့ၣ်ဒုးဒီး တဘျီဒုးဒီး တတဲအါတဲစှၤလီၤဝဲဒၣ်ထးအါလီၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ အဝဲသ့ၣ်ခံဂၤန့ၣ်နီၤ အဝဲဒုးကျဲးစၢးဟးဃုဝဲဒၣ်အမိၢ်နီၤ ဟးဃုဝဲဒၣ်အမိၢ် ဟးဃုဟးဃုလီၤဒုး ဖဲန့ၣ်ဘျီဒုးဒီး မ့မ့ၢ်လၢ ဒ်သိးသၢထံဖုပှၢ်န့ၣ် အဝဲဒုးသ့ၣ်ညါလူၤဆီကွၢ်ထီၣ်ဝဲဒၣ်ဘၣ်အခီၣ်လီၢ်ထီၣ်တစဲး တဘျီဒုးဒီး အဝဲမ့ၢ်ထံၣ်ဝဲဒၣ်ဒ်သိး ဘၣ်န့ၣ်ဒုးဟးဃုဒၣ်လီၤဒုး အဝဲတဲဝဲဒၣ်ဘၣ်န့ၣ် တဲနဟးဃုမနုၤလဲၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒီးတၢ်တဲဝဲန့ၣ် ယတဟးဃုတၢ်နီတမံၤဘၣ်နီၤ, ယဟးမၤကဆှီတၢ်လၢဟံၣ်ဖိဃီဖိတစဲးတမှဲလီၤမးနီၤ. တဘျီဒီးအဝဲတဲဒၣ်န့ၣ် တလိၣ်ဟးမၤကဆှီဘၣ်, ဘၣ်မနုၤအဃိလဲၣ်န့ၣ် ဒ်သိးအမါသ့ၣ်အိၣ်လီၤမးနီၤ, အမါသ့ၣ်မၤကဆှီသ့လီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒီးအတၢ်တဲအီၤန့ၣ်နီၤ, ဂ့ၤလံ မ့ၢ်ကဲန့ၣ်တခီဒီး ယတမၤကဆှီလၢၤဘၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်သၢထံဖုပှၢ်န့ၣ်ဒုးဒီး အဝဲဒုးဒ်သိးပှၤဖိမုၣ်ဆိကမိၣ်အသိးန့ၣ်နီၤ, အဝဲဟဲက့ၤပာ်ခူသူၣ်ဝဲဒၣ်ပှၤမိၢ်ဖဲဟံၣ်တဖျၢၣ်န့ၣ်အပူၤလီၤနီၤ. သနာ်က့အခါတခါန့ၣ်တခီဒုးဒီး ပှၤတလဲၤဘၣ်နီတဂၤဂၤဘၣ်, လဲၤဘၣ်ဝဲအီၤတဂၤယဲနီၤ. ဘၣ်မနုၤအဃိလဲၣ် ခါတခါန့ၣ်အီၤဒုးလဲၤနုာ်ဘၣ်ကီယဲနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး ဘၣ်ဒီးလၢအဖိမုၣ်န့ၣ်ဒုးဒီး အဝဲဒုး ဒ်သိးအဝဲလဲၤနုာ်ဝဲဒၣ်ဖဲအပၢ်ခါန့ၣ်သုနီၤ, လဲၤနုာ်ဝဲဒၣ်အပၢ်ခါဖဲအပၢ်လဲၤရိဒၢးခါတဖျၢၣ်န့ၣ် လဲၤလီၤဒုးဒီး တၢ်နၢဘၣ်အီၤဒ်သိးတမျိုးတပါမးနီၤ. တၢ်နၢဘၣ်အီၤတမျိုးတပါလီၤဒုးဒီး ဖဲလီၤဒုး အဝဲဆိကမိၣ်လီၤ ဒုးညါခါန့ၣ်ဒုး ဒ်သိးလၢခါအိၣ်လီၤဆီဆီအိၣ်တဖျၢၣ်မးနီၤ, ခါလၢအိၣ်ဘံၣ်အိၣ်ဘၢတဖျၢၣ်န့ၣ်ဒုး ပှၤဒွဲၣ်နၢမူတၢ်ကကါလီၤမးနီၤ နၢဒၣ်န့ၣ်. အဃိန့ၣ်ဒုးဒီး မ့ၢ်တဘျီညါဒုး ခါတဖျၢၣ်န့ၣ်ဒုး ပှၤဟဲက့ၤအိၣ်ဒီးတဂၤဂၤဒီးလံဧါနီၤ, အဝဲဆိကမိၣ်ဝဲဒၣ်ဒ်န့ၣ်လီၤနီၤ. ဒီးဖဲလီၤဒုးဒီး အဝဲတဲအိၣ်သကိးလီၤပၢ်လီၤဒုး အပၢ်သနာ်က့တဲအီၤဝံၤလီၤဒီး အပၢ်တဲဝီက့ၤထီၣ်ယၤယဲလီၤနီၤ. အပၢ်ဝီက့ၤထီၣ်လီၤဒုးဒီး ဖဲလီၤဒုး တုၤမ့ၢ်လၢအပၢ်ဝီက့ၤထီၣ် အဝဲက့ၤထီၣ်တဘျီဒုး ဖဲလီၤဒုးဒီး အပၢ်န့ၣ်ဒုးဟံးထီၣ်ဝဲဒၣ်အသိးခွဲးလီၤဒုးဒီး အဝဲလဲၤနုာ်လီၤဝဲဒၣ်လၢဘၣ်အမိၢ်ခါန့ၣ်နီၤ. လဲၤနုာ်ဝဲဒၣ်လၢဘၣ်အမိၢ်ခါ ဘၣ်အမိၢ်သနာ်က့တဘျီန့ၣ်ဒုး တနီၣ်သူၣ်တနီၣ်သးယဘၣ်. အဝဲဒ်သိးအသးပ့ၤနီၣ်သးဒ်သိးလၢညါလီၤမးနီၤ. တနီၣ်သူၣ်နီၣ်သးလီၤဒုး မ့မ့ၢ်သၢထံဖုပှၢ်န့ၣ်ဒုး အဝဲလဲၤဃီၤကွၢ်ဝဲပှၤညီန့ၣ် အဝဲတဲဝဲဒၣ်န့ၣ် တဘျီညါဒုး နဒွးဘၣ်လံသုနီၤ. ဘၣ်မနုၤအဃိလဲၣ် ခီဖျိလၢဒ်သိး တၢ်ခဲလၢာ်နက့ၤနီၣ်ထီၣ်လံအဃိန့ၣ်ဒုး တဘျီညါဒုး သးက့ၤမၤနၤဒ်သိးနတနီၣ်တၢ်နီတမံၤမံၤလီၤဘၣ်နီၤ. အဃိန့ၣ်ခီဒုး တဘျီညါဒုး သးကမၤမုာ်နီၢ်နၤနီၤ. ဒီးဖဲန့ၣ်ဆၢကတီၢ်လီၤဒုး တုၤမ့ၢ်လၢအဝဲ တဲဝဲဒၣ်ပှၤအမိၢ်ဘၣ်အမိၢ်ဝံၤလီၤဒီး အဝဲဟဲက့ၤထီၣ်ဝဲဒၣ်န့ၣ်, ဟဲက့ၤထီၣ်တဘျီဒီး မ့မ့ၢ်လၢဘၣ်သနာ်က့တခီဒုဒီး အဝဲဒုတၢ်တဘျီန့ၣ်ဒု ဒ်သိးတူၢ်ဘၣ်မံသ့ၣ်မနုၤ မံမီၢ်ဝဲဒၣ်တမုာ်ဘၣ်နီၤ. ဘၣ်မနုၤအဃိလဲၣ် အဝဲမံမီၢ်ဝဲဒၣ်လၢအမိၢ်န့ၣ်ဒု ဒ်သိးအိၣ်ဘၣ်ဒီးတၢ်လီၢ်တလီၢ်န့ၣ် နးနးကျံၤကျံၤလီၤမ့ၢ်နီၤ. ဒီးဖဲလီၤဒုဒီး အဝဲနီၢ်ဟီလီၤဒု ဒ်သိးသူၣ်တမုာ်သးတမုာ်လီၤဒီး အဝဲကွၢ်ဃီၤဝဲဒၣ် အကၠီထးမဲာ်န့ၣ်, တဲဒၣ်ကၠီထး တဲဝဲ အံၤဒုဒီး ဒ်သိးတၢ်ဃုသးမိၢ်ကဘၣ်ဂီၢ်န့ၣ်ဒု သးကဘၣ်မၤဒ်လဲၣ်နီၤ. ဒီးဖဲလီၤဒုဒီး အကၠီထးတခီဒီး အတၢ်တဲဝဲန့ၣ် တလိၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်ခဲလၢာ်န့ၣ်ဒု ယကမၤစၢၤနၤ ယကဃုစၢၤနၤလီၤ. ယဃုစၢၤနၤတနဲၣ်နဲၣ်လီၤနီၤ. သနာ်က့တခီဒုဒီး မ့မ့ၢ်လၢထးတခီဒုဒီး အဝဲဒု အဲၣ်ဝဲဒၣ်ဘၣ်အဃိန့ၣ်ဒုဒီး မၤစၢၤဝဲဒၣ်အမျိုးမျိုးကလုာ်လုာ်လီၤနီၤ. မၤစၢၤဝဲဒၣ်အမျိုးမျိုးကလုာ်လုာ်အီၤတကးဒံးဘၣ်န့ၣ်ဒုဒီး ဘၣ်လဲၣ်တလိၣ်ဂ့ၤတလိၣ်ဂ့ၤန့ၣ်ဒုဒီး အဝဲဒု လိာ်ကွၢ်ထွဲဝဲဒၣ်အခံလီၤ. မ့ၢ်တလိာ်ကွၢ်ထွဲဝဲဒၣ်အခံဘၣ်တခီဒီး ဘၣ်ယိၣ်ဝဲဒၣ်လၢအပၢ်န့ၣ်ဒု ဒ်သိးကမၤလီၤမံလီၤမၢ်ဘၣ်ဖုးဘၣ်တမံၤမံၤတမျိုးမျိုးန့ၣ်သုနီၤ. ဒီးအဝဲမ့ၢ်အိၣ်ကြီကြးသးအဃိန့ၣ်ဒုဒီး ဒ်သိးအပၢ်ပျဲၢ်သ့ၣ်မၤဝဲဒၣ်တဘူၣ်ညီညီက့ဘၣ်. ခီဖျိလၢ ဒ်သိးထးအဃိန့ၣ်သုနီၤ. ဘၣ်န့ၣ်ဒု အိၣ်ဘၣ်ဝဲဒၣ် ဂ့ၤဂ့ၤဝါဝါလီၤမ့ၢ်နီၤ. လဲၤဘၣ်ဝဲဒၣ် လဲၤဘၣ်ဝဲဒၣ်ဂ့ၤဂ့ၤဝါဝါလီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲသ့ၣ်ခံဂၤန့ၣ်ဒုဒီး တၢ်တနံၤန့ၣ်ဒု ပိာ်သးခံလီၤဒုဒီး ကလဲၤဃုဝဲဒၣ်အမိၢ်န့ၣ်သုနီၤ. ကလဲၤဃုဝဲဒၣ်အမိၢ်န့ၣ် တၢ်သ့ၣ်ညါဝဲဒၣ်လံ အမိၢ်န့ၣ်ဒုကဘၣ်အိၣ်ဝဲဖဲဒ်သိးအဟံၣ်တဖျၢၣ်န့ၣ်အပူၤလီၤ. သနာ်က့တခီဒုဒီး ဃုဝဲတၢ်ခွဲးတၢ်ယာ်တအိၣ်ဒိၣ်ဒိၣ်ဘၣ်အဃိန့ၣ်ဒု ဖဲန့ၣ်ဆၢကတီၢ်လီၤဒုဒီး အဝဲပိာ်သးခံလီၤဒုဒီး အဝဲလဲၤဝဲဒၣ်လၢအပၢ်တၢ်မၤလီၢ်န့ၣ် လဲၤဝဲဒၣ်လၢအပၢ်တၢ်မၤလီၢ်လီၤဒုဒီး ဖဲလီၤဒုဒီး မ့မ့ၢ်လၢအပၢ်တခီဒုထံၣ်ဝဲဒၣ် အဖိခွါဒီးအဒဲၣ်ဟဲလီၤဒု အဝဲတဲဝဲဒၣ်န့ၣ် ဒီးသုကလဲၤသုကက့ၤဖဲလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအဒဲၣ်တခီဒီး အတၢ်တဲဝဲအီၤန့ၣ် အံၤဒုဒီး သးဟးဃုဂ့ၤ ဒ်သိးသးသရၣ်မုၣ်လီၤမ့ၢ်နီၤ. သးဟးဃုဂ့ၤသးသရၣ်မုၣ်နီၤ သးသ့ၣ်ခိၣ်မုၣ်လီၤ. အဃိန့ၣ်ဒုဒီး နတဲနကမၤစၢၤသး နကမၤစၢၤသးဆံးယံာ်လဲၣ်. ဒီးဖဲလီၤဒုဒီး မ့မ့ၢ်လၢသၢထံဖုဘှၢ်န့ၣ်ဒီး အဝဲတဲဒၣ်ကိၢ်တဂ့ၤနီၤ. ဘၣ်မနုၤအဃိလဲၣ်န့ၣ် မ့ၢ်တဂၤ ဒ်သိးမ့ၢ်တဂၤမၤဘံၣ်မၤဘၢလဲၣ်န့ၣ်ဒု ပကဟးဃုဆိစါကယီကယီမ့ၢ်နီၤ. ဒီးဖဲလီၤဒုဒီး တုၤမ့ၢ်လၢ သၢထံဖုဘှၢ်တဲအီၤဒ်န့ၣ်လီၤဒု အဝဲတဲဒၣ်မ့ၢ်ယဲန့ၣ်ဂ့ၤလံ နဃုယုာ်သးက့မ့ၢ်နီၤ. ဘၣ်မနုၤအဃိလဲၣ် သးသူၣ်ကိၢ်သးကိၢ်လၢ သးသ့ၣ်ခိၣ်မုၣ်အဂီၢ်ယမ့ၢ်. ဒီးဖဲလီၤဒုဒီး မ့မ့ၢ်လၢ သၢထံဖုဘှၢ်န့ၣ် အဝဲတဲဒၣ်န့ၣ် တဲဒၣ်ကိၢ်တဂ့ၤတဲဝဲ. ဘၣ်မနုၤအဃိလဲၣ်န့ၣ် သးကမၢသးပျဲၢ်သ့ၣ်တဖၣ်ဃုစၢၤနၤနီၤ. အနီၢ်နီၢ်တခီဒုဒီး အဝဲပာ်ခူသူၣ်ဝဲဒၣ်ပှၤမိၢ်နီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲတဲဒၣ် ဘၣ်ဒ်န့ၣ်လီၤဒုဒီး ဘၣ်သနာ်က့တခီဒုလၢအသးပူၤန့ၣ်ဒု အိၣ်ထီၣ်ဝဲဒၣ်ပှဲၤပှဲၤလီၤ. နၤဒုနမ့ၢ်ပှၤလၢအလံၣ်အီၣ်လီအီၣ်တၢ်လီၤနီၤ. နမ့ၢ်ပှၤလၢအကးလံၣ်ကးလီတၢ်ဘျံးကဒံဘျံးကဒါလီၤ. အဃိန့ၣ်ဒုဒီး မုၢ်တနံၤနံၤန့ၣ်ဒုဒီး လၢလီၢ်ဆ့ၣ်နီၤခိၣ်တဖျၢၣ်ဒုဒီး နကဘၣ်စံၣ်လီၤဝဲသုနီၤ. ဒီးဖဲလီၤဒုဒီး ဘၣ်န့ၣ်ဆိကမိၣ်ဝဲဒ်လီၤဒု အဝဲကွဲထီၣ်ဝဲဒၣ်လီၤထးလီၤဒု အဝဲသ့ၣ်ခံဂၤန့ၣ် ဟဲက့ၤဒီးဝဲဖဲအဟံၣ်န့ၣ်နီၤ. ဟဲက့ၤဒီးဝဲဖဲအဟံၣ်တဘျီဒု ဖဲလီၤဒုဒီး အဝဲဒု တဲဝဲဒၣ်ထးန့ၣ် အံၤဒုဒီးကွၢ်န့ၢ်သးကျဲဒီး သးကဟးဃုထံနီၤ. ဒီးဖဲန့ၣ်ဆၢကတီၢ်လၢ အဝဲတဲဝဲဒၣ်ကတၢၢ်ဒီးနီၤ အမံၤဘှါပိာ်မုၣ်တဂၤဒီး ဟဲက့ၤတုၤလီၤဒုဒီး ဖဲလီၤဒုဒီး အဝဲဒု ထံၣ်ဝဲဒၣ်အမံၤဘှါပိာ်မုၣ်ဟဲက့ၤတုၤဘျီဒုဒီး အဝဲမံၤဘှါပိာ်မုၣ်န့ၣ်တဲဝဲအီၤန့ၣ် သုကမၤမနုၤလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအဖိခွါတခီတၢ်တဲဝဲန့ၣ် တမၤတၢ်နီတမံၤမံၤဘၣ်နီၤ. ခဲခါဒုဒီး ပကဖီတ့ၤအီၤ ပကအီၣ်သကိးအီသကိး. ဒီးဖဲလီၤဒုဒီး မ့မ့ၢ်လၢအဖိခွါတခီဒု အဝဲဖျဲးဝဲဘၣ်ယဲနီၤ. ဖျဲးဘၣ်အဃိန့ၣ်ဒု ဖဲလီၤဒုဒီး အဝဲဒု ဒ်သိးပာ်ဆဲးဖီသးတၢ်န့ၣ်သုနီၤ ဒီမိၢ်ဝၤခံဂၤန့ၣ်. ဒီးဖဲလီၤဒု အဝဲသ့ၣ်ဖီအီၣ်တ့ၤအီၣ်တၢ်လီၤဒုဒီး တၢ်န့ၣ်ဒု ဘုးလီၤအီၣ်ဝဲဒၣ်လၢခိခိၣ်န့ၣ်. ဒီးတုၤမ့ၢ်လၢအဝဲသ့ၣ်ဟံၣ်ဖိဃီဖိကိးဒ်နီၢ်ဂၤဒဲး ဟဲက့ၤတုၤလီၤဒု အဝဲသ့ၣ်အီၣ်သကိးအီသကိးန့ၣ်သု ဒီးအဝဲသ့ၣ်အီၣ်သကိးအီသကိးဝံၤတဘျီဒုဒီး ဖဲလီၤဒုဒီး အဝဲသ့ၣ်တဲလိာ်သးန့ၣ် အံၤဒုဒီး အီၣ်သကိးအီသကိးဝံၤလံ, ပကက့ၤအိၣ်ကဒါက့ၤလၢ ပကတဂၤကစၢ်လီၢ်ကစၢ်ကျဲ ပကက့ၤမံမုာ်မုာ်. ဒီးဖဲလီၤဒုဒီး တုၤမ့ၢ်လၢအဝဲသ့ၣ်တဲလိာ်သးဝံၤလီၤဒု မ့မ့ၢ်လၢ ဘၣ်ဒီးထးတခီဒီး အဝဲသ့ၣ်ပိာ်သးခံလီၤဒီး က့ၤဝဲဒၣ်လၢခါန့ၣ်နီၤ. ကဲလီၤဒုဒီး မ့မ့ၢ်အဝဲသ့ၣ်ခံဂၤတခီဒုဒီး အဝဲမံဝဲဒၣ် ဒ်သိး တဂၤလၢလီၢ်တဂၤလၢလီၢ်န့ၣ် ခွဲးလီၤက့ၤသး. ဖဲလီၤဒုဒီး မ့မ့ၢ်လၢထးတခီဒီး အဝဲတဲဒၣ်ဘၣ်န့ၣ် တဲဒၣ်ဒ့မုၣ်တဲဝဲ ဘၣ်တဲဝဲ မံဟီနီၤ. ဘၣ်မနုၤအဃိလဲၣ်န့ၣ် ခဲမုၢ်ဆ့ၣ်န့ၣ်ဒု ပတၢ်ဖံးတၢ်မၤအိၣ်ဒံး, ပကဘၣ်ဖံးဘၣ်မၤဒံး, ပကဘၣ်လဲၤဘၣ်က့ၤဒံးနီၤ. ဒီးဖဲလီၤဒုဒီး မ့မ့ၢ်လၢ ဘၣ်သနာ်က့တခီဒီး အတၢ်ဒုးလီၤဝဲအီၤန့ၣ်နီၤ. အတၢ်ဒုးလီၤဒီး ဖဲလီၤဒု အဝဲသ့ၣ်ခံဂၤန့ၣ်ဒုဒီး မံက့ၤဝဲဒၣ်န့ၣ်နီၤ. ဖဲလီၤဒုဒီး တၢ်တဲဖိတဖျၢၣ်ဒီး သနာ်က့ကပာ်ပတုာ်က့ၤဒီးဖဲဖဲနီၤ. အဃိန့ၣ်တခီဒီး ပခိးဒိကနၣ်ကဒါဒီးလၢနီၣ်ဂံၢ် 10 နီၤ, နီၣ်ဂံၢ်ခွံတကုာ်တတုၤအံၤလီၤနီၤ. အဃိန့ၣ်တခီဒီး ယတဲနီၣ်ဂံၢ်ခွံတကုာ်ဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.